ဂီၤနံၤဟါလၢက့ၤကိးဒံနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒုး ပထံၣ်တိၢ်နီၣ်လိာ်သးဒီးလံနီၤ. ဘၣ်ဃးဒီးလၢမုၢ်ဆါတနံၤညါဒုး ဖုခုယုၢ်ကတဲပၠးဒီးယဝဲသုတၢ်လၢပျၢၤအိၣ်ဒီးတဖျၢၣ်နီၤ. ဘၣ်ဃးဒီးလၢတၢ်လၢပျၢၤတဖျၢၣ်ဒုး ကစီၤပၤတဖိၣ်ဃဲဒီးက့လီၤနီၤ. တၢ်လၢကစီၤပၤဖိၣ်ဃဲဒုး အါမးနီၤနီၤ. အါတက့ၢ်ကစီၤပၤဖိၣ်ဃဲ ကစီၤပၤဖိၣ်ဃဲဒုး အိၣ်တကဲဃာ်ဘၣ်နီၤ. တၢ်မ့ၢ်သးမၤကလီၤကျီၢ် ဘၣ်ဖျၢၣ်ဖျၢၣ်ကလီၤကျီၢ်တအိၣ်မး တလီၤကျီၢ်ဒီးပှၤတၢ်ဘၣ်ဒီးကအိၣ်နီၤ. လီၤကျီၢ်န့ၣ် လီၤကျီၢ်တကတၢၢ်ဘၣ် တၢ်လၢတၢ်လၢပျၢၤတဖျၢၣ်န့ၣ် ပှၤတဲဝဲ ဘၣ်ဂၤတဖျၢၣ်ဃီလီၤ ပှၤတဲဝဲဂၤမျိုးဂၤမျိုးလီၤနီၤ. ဘၣ်ဃးဒီးလၢတၢ်လၢပျၢၤတဖျၢၣ်န့ၣ် ဖိၣ်ဃဲဒီးကစီၤပၤန့ၣ် အဝဲကလဲၤဝဲသးဒ်လဲၣ်နီၤ. ပတမၤယံာ်မၤနီၢ်လိာ်သးလၢၤဘၣ် ပကလဲၤဆူတၢ်တဲလီၤနီၤ. တဲဝဲဒၣ်လၢပျၢၤန့ၣ် ပှၤသဝီအိၣ်ဝဲဒၣ်တဖျၢၣ်, တဲဒၣ်ပှၤသဝီတဖျၢၣ်န့ၣ် လၢအကျါန့ၣ် ပှၤဒီမိၢ်ဝၤအိၣ်ဝဲဒၣ်ခံဂၤ, တဲဝဲဒၣ် ပှၤဒီမိၢ်ဝၤအိၣ်ဝဲဒၣ်ခံဂၤန့ၣ်, ပှၤဒီမိၢ်ဝၤခံဂၤန့ၣ် ပှၤထီၣ်ပှၢ်တၢ်န့ၣ် ပှဲၤနံၣ်ပှဲၤလါလဲၣ်. တဲဝဲဒၣ်စးထီၣ်မ့ၢ်လၢထီၣ်ပှၢ်န့ၣ် ဘၣ်ဒီး 3 နံၣ် 4 နံၣ်မးနီၤ. 3 နံၣ် 4 နံၣ်မးန့ၣ် အမါန့ၣ်ဒၢထီၣ်နီၤ တဲဝဲဒၣ်. စးထီၣ်မ့ၢ်လၢအမါဒၢထီၣ်ဘျီန့ၣ် ပှၤအမါန့ၣ်လဲၤတၢ်တကဲက့ၤတၢ်တကဲဘၣ် တဲဝဲဒၣ်. ပှၤလဲၤတၢ်တကဲက့ၤတၢ်တကဲဘၣ် နကမ့မ့ၢ်အဝၤဒုးကကျဲးစၢးဝဲတပှၢ်, တၢ်ယမါဒုးဒၢထီၣ်သီတယါဒုး မၤတၢ်တကဲဘၣ်သနာ်က့ဒုး ဘၣ်ဆၣ်တလိၣ်ဘၣ် ယကမၤန့ၢ်ခဲအဂီၢ်ခဲလၢာ်လီၤ. ဘျီန့ၣ်အဝၤဒုးပှၤကျဲးစၢးမၤသပှၢ်နီၤ, ကျဲးစၢးမၤသပှၢ်ဒုး မိၣ်သးအီၣ်မနုၤလဲၣ် မနုၤလဲၣ် မနုၤလဲၣ်ဒုး အဝၤဒုးကျဲးစၢးမၤခဲလၢာ်လီၤနီၤ. ဒ်သိးဝဲဒီး ဝဲဒၣ်ဃီဒုးမိၣ်သးန့ၢ်ဝဲဒၣ်အဖိမုၣ်ဖိခွါက့နီၤ, ကသိးကိးဘၣ်ဖိဒီး ဝဲဒ်သိးဒီး အဝဲကကိးဘၣ်ပှဲၤန့ၣ်နီၤ, ဝဲကကျဲးစၢးဝဲသပှၢ်, ပှၤမါန့ၣ်ကကိးသပှၢ်က့လီၤနီၤ. စးထီၣ်မ့ၢ်လၢဒၢတၢ်တဒၢန့ၣ် ပှၤအမါန့ၣ် တၢ်ဘၣ်အီၤနးသုးချုးအီၤ ဒၢထီၣ်သီန့ၣ် တၢ်ဘၣ်နးသုးချုးလီၤနီၤ. ပှၤအိၣ်အိၣ်အိၣ် ပမၤဘၣ်တဲပှဲၤနံၤပှဲၤသီပှဲၤလါလဲၣ်, နီၢ်ဘိးထီၣ်လၢအဖိန့ၣ်ကအိၣ်လံနၤ တဲဝဲဒၣ်. အဖိန့ၣ်ဘိးလၢကအိၣ်ဘျီဒုးသး, အဝဲတဲဝဲဒၣ်တမ့ၢ်ဘၣ် ပှၤဖုပှၢ်ဧၢ, တၢ်ပထီၣ်ပှၢ်တၢ်အံၤဖးယံာ်ဖးထီလံဒီး, ဟဲပဒၢတၢ်အံၤဖးယံာ်ထီၣ်လံဒီး န့ၢ်ဘျုးလါလံအိၣ်လၢ သးဖိအိၣ်လၢကအိၣ်အီၤ, ပှၤသးမိၣ်သးအီၣ်မးလၢတၢ်သူတၢ်သၣ်လဲၣ်နၤ. အမါတဲအီၤ ဟ့ၣ်အမါဝဲလၢ sorry နီၤ, အဝၤတဲအီၤ နကမိၣ်သးအီၣ်မနုၤသူမနုၤသၣ်လဲၣ် ပှၤမုၣ်ပှၢ်. အတမ့ၢ်ဘၣ် တဲဝဲ သးမိၣ်သးအီၣ်မးလၢတခိးသၣ်လဲၣ်, တခိးတထူၣ်န့ၣ် အိၣ်ဒၣ်န့ၣ် ဖဲအဒၢးခီၣ်ထံးလီၤ တယံၤတဘူးဘၣ်နီၤ. ဖဲအဒၢးခီၣ်ထံးဘၣ်ဂၤလၢညါန့ၣ် တဲဝဲဒၣ်ဖဲအကရၢၢ်ပူၤန့ၣ် တၢ်သူၣ်အီၣ်ဒီးတခိး သူၣ်အီၣ်ဒီးပနွဲၣ်နီၤ. ပှၤအိၣ်ဝဲန့ၣ်ဘၣ်ဒီး နးသုးချုးလၢထီၣ်သ့ၣ်တသ့ ထီၣ်ဝၣ်တသ့ဘၣ်နီၤ. အဝဲမၢဝဲဝၤကိးမုၢ်နံၤ, ကိးမုၢ်နံၤအဝၤန့ၣ်လဲၤတုၤ ဖဲသ့ၣ်ခီၣ်ထံးန့ၣ် တခိးခီၣ်ထံးန့ၣ်လီၤနီၤ, ထီၣ်ဝဲတသ့ဘၣ်. လဲၤတုၤတခိးခီၣ်ထံးန့ၣ် တနံၤတပျၢ်ဒုးလဲၤတုၤနီၤ, အမါန့ၣ်မိၣ်သးအီၣ်တခိးဃိန့ၣ်တၢ်န့ၣ်လီၤ. ပှၤ ဘျီန့ၣ်တဲဝဲတမ့ၢ်ဘၣ်, ပှၤမုၣ်ပှၢ်နမိၣ်သးအီၣ်ကွၢ်လၢအဃၣ်ဃိဃၣ်ဃၢၤမး တခိးတထူၣ်န့ၣ် တၢ်ဒိၣ်ဒိၣ်ထီထီ နကမုၣ်ပှၢ်ဧၢ, သးထီၣ်တသ့ယဲၢ်ဘၣ်. ပှၤတဲဝဲဒၣ်ကဖုပှၢ်ဧၢ, သးမိၣ်သးအီၣ်တခိးတထူၣ်န့ၣ်အသၣ်န့ၣ်လီၤ. တခိးထူၣ်န့ၣ်တခိးဆဲးအဲၣ်က့နီၤ, အသးအီၣ်ဒီးတလီၤဘၣ်, ပှၤလၢညါဃီဒုးဘၣ်ဒီး ပှၤလီၤလ့ချံကွၢ်မတၤတအိၣ်အါအါဘၣ်နီၤ, လၢချံကွၢ်မတၤတအိၣ်ဘၣ်, လီၤလ့အီၤဒီး တနီၤနီၤသ့ၣ်ဃီတသ့ဘၣ်နီၤ, ပှၤလၢညါန့ၣ် တၢ်အိၣ်ဒီးအနးသုးချုးပှၤဂၤပှၤဂၤက့နီၤ. ကခးအီၣ်ဒီးဝဲဒီးလီၤလ့အီၤတခးတဃီလီၤလ့တသ့, ကတရံးအီၣ်ဝဲလၢနီၢ်တရံး, ဘၣ်ဒီးတရံးထီၣ်ဝဲတထီၣ်ဘးတဝၢ်နီၤ. ဒီးဘျီန့ၣ်ပှၤအဝၤတဲအီၤမ့ၢ်ဘၣ်ကမုၣ်ပှၢ်ဧၢ, ယကလဲၤဃုန့ၢ်နၤလၢအဂၤတထူၣ်, သးတမိၣ်သးအီၣ်ဘၣ်, တဲမ့မ့ၢ်လၢအဂၤဒီး သးကအီၣ်ဘၣ်သးတၢ်တထူၣ်န့ၣ်လီၤ. ဘျီန့ၣ်ဝဲမၢ မၢဝဲဒၣ်အဝၤတန့ၢ်အဘျီဒီးအဝၤန့ၣ် က့ၤလီၤလဲၤဃုအီၣ်ဝဲတၢ်ဒိးတၢ်လၣ်န့ၣ်နီၤ, က့ၤလီၤလဲၤဃုအီၣ်တၢ်ဒိးတၢ်လၣ်ဘျီဒီးတၢ် အဝဲန့ၣ်အိၣ်လၢလီၢ်ခံလီၤဒီး ပှၤဆိကမိၣ်တခိးသၣ်ဒုး ပှၤတခိးထူၣ်ဒုး ပှၤနီၢ်ပိာ်ခွါဒုး ပှၤထီၣ်သ့ဘၣ်သးဝဲတၢ်နီၢ်ပိာ်မုၣ်လီၤဒီး သးထီၣ်သ့ယွၤလီၤ. သးသ့ဂ့ၤတသ့ဂ့ၤဒုး သးကထီၣ်ပယၤဒ် ပှၤလဲၤကလၢထီၣ်ဝဲဒၣ်တခိးကပၤဒီး တၢ်တဒၢတူတလူဖးဒိၣ်ကံန့ၣ်နီၤ. ပှၤဝဲထီၣ်ဝဲဒၣ်ဒီးနီၢ်ဒၣ်ဟုဖၢဒီး နီၢ်ဒၣ်ဟုဖၢနာ်က့ထီၣ်တူၢ်ဆါလီၤနၤ, ထီၣ်ထီၣ်ထီၣ်တုၤညီလၢအဒ့ကျါဒီးနီၤ. တုၤမ့ၢ်တုၤလၢအဒ့ကျါတဘျီဒီးတၢ် အဝဲဆ့ၣ်နီၤလၢတခိးဒ့ခိၣ်န့ၣ်နီၤ. ဆ့ၣ်နီၤလၢတခိးဒ့ခိၣ်န့ၣ် ပှၤဝဲဖီၣ်ဃီၤဝဲဒၣ်တခိးဒ့တဒ့န့ၣ် ဘူးတုၤတုၤ ဖီၣ်ဃီၤတခိးသၣ်န့ၣ်နီၤ. ဖီၣ်ဃီၤတခီသၣ်န့ၣ် ဘူးကတုၤတုၤ ဘူးကတုၤတုၤဒီး အဟုဖၢန့ၣ်ဝ့ၤထီၣ်ဒီးပထံၣ်ပထံၣ်နီၤ. ပှၤအဟုဖၢန့ၣ်ဝ့ၤထီၣ်ပထံၣ်ပထံၣ်န့ၣ် ပှၤဝဲကိးသးလၢန့ၣ်ခီန့ၣ် ဘ့တခီသၣ်န့ၣ်, ဒီးဘ့တခီသၣ်ဒီး ဘ့တခီသၣ်န့ၣ်န့ၣ်ညီတဖျၢၣ်နီၤနီၤ. တုၤမ့ၢ်လၢဘ့တခီသၣ်န့ၣ် န့ၢ်တဖျၢၣ်လီၤဒီး ဝဲဖုဖၢဝ့ၤထီၣ်ဒီး ဖုဖၢဝ့ၤထီၣ်ဘျီဒီး ဝဲလီၤတဲာ်လၢကီၢ်လၤဒ့န့ၣ်နီၤ. တုၤမ့ၢ်လၢလီၤတဲာ်လၢကီၢ်လၤဒ့လီၤဒီး ဝဲသံဝဲဒၣ်န့ၣ်နီၤ. ဝဲလီၤတဲာ်ထီၣ်န့ၣ် ဘၣ်ဝဲဒၣ်ဒီးတခီဂံၢ်န့ၣ် တဲဒၣ်အဟုဖၢန့ၣ် တဲဖးဝဲဆိဘၣ်နီၤ. ဟုဖၢတဲဖးလီၤဒီး အဖိန့ၣ်အိၣ်ဖျဲၣ်လီၤဖဲန့ၣ်လီၤနီၤ. အဖိန့ၣ်တဲဝဲဒၣ်တဘၣ်ဒိတဘၣ်ထံးက့ဘၣ်နီၤ. အဖိန့ၣ်အိၣ်မူအိၣ်ဂဲၤညီကနၤက့လီၤနီၤ. အဖိန့ၣ်တဲဝဲဒၣ် တုၤမ့ၢ်လၢအဟုဖၢတဲဖးဘျီဒီး ဒ်သိးဒီးအိၣ်ဖျဲၣ်က့လီၤနီၤ. ဝဲဖျိးထီၣ်ဝဲဒၣ်ကျီၢ်ဖိတဒု ပှၤကညီဖိတဂၤနီၤ. ကျီၢ်ဖိတဒုဒီးပှၤကညီဖိတဂၤနီၤ. ဒ်သိးလၢပှၤမုၣ်တၢ်မုၣ်ပှၢ်ဒုးဝဲသံဝဲဒၣ်န့ၣ်နီၤ. တုၤမ့ၢ်လၢအဝဲသံလီၤဒီး ပမ့ၢ်ဘၣ်တဲကလဲၣ် လၢအဝၤခီဒုး လဲၤဃုအီၣ်တၢ်ဒိးတၢ်လၢ်ဟးက့ၤဝဲဒၣ်န့ၣ်နီၤ. တုၤမ့ၢ်လၢဟးက့ၤလီၤဒီး ဝဲတထံၣ်လၢအမါဘၣ်နီၤ. ဟးကိးဝဲဒၣ်အမါန့ၣ် ဟးကိး ဟးကိး ဟးကိးအမါတဘၣ်ဘၣ်. အဝဲဆိကမိၣ်ဝဲဒၣ်အံၤ ယမါတဂၤဒုး မၢယလဲၤထီၣ်နၢ်တခီခိၣ်န့ၣ် အသၣ်ဒုး မ့ၢ်တၢ်လဲၤအိၣ်ဘၣ်လၢတခီခီၣ်ထံးဧါ, အိၣ်ခိးဝဲတခီသၣ်လီၤတဲာ်ဘၣ်သ့ၣ်သ့ၣ်ဧါ. အဝဲလဲၤဃုကွၢ်လၢတခီခီၣ်ထံးန့ၣ်နီၤ. တုၤမ့ၢ်လၢဝဲလဲၤဃုကွၢ်လၢတခီခီၣ်ထံးလီၤဒီး အမါန့ၣ် လဲၤကွၢ်ဝဲတၢ်သံဖဲတခီခီၣ်ထံးန့ၣ်လီၤနီၤ. သံန့ၣ် သံတခီခီၣ်ထံးန့ၣ် အစုန့ၣ်ကၠီပျၢ်ဒီးတခီသၣ်တဖျၢၣ်န့ၣ်နီၤ. ကၠီပျၢ်ဒီးတခီသၣ်တဖျၢၣ်န့ၣ် ကွၢ်ဝဲ အမါဟုဖၢန့ၣ်တဲဖးဒီးလီၤတဲာ်ဘၣ်ဝဲဒၣ်. ဝဲလီၤတဲာ်န့ၣ်သ့သ့ဘၣ်ဘၣ်ယ့ၣ်နီၤ. လီၤတဲာ်န့ၣ်လၢချၢဃံတခီနီၤ. တၢ်ဝဲဘျီးလၢချၢဃံဘျီဒီး ဝဲလီၤတဲာ်လၢချၢဃံဘျီ အဟုဖၢန့ၣ် တလီၤဘၣ်လၢဟုဖၢက့ဘၣ်နီၤ. ဝဲလီၤဘၣ်လၢအပျိၢ်တခီဒီး အပျိၢ်ဒီးတၢ်ဒ်သိးနလီၤလၢနပျိၢ်တဆဲးဒီးနဟုဖၢဝဲဒီး အဝဲဘ့ၣ်တဲဖးန့ၣ်နီၤ. အဟုဖၢဘ့ၣ်တဲဖးဒီး အဖိဖျိး အဖိဖျိးထီၣ်ဝဲဒၣ်န့ၣ်နီၤ. တုၤမ့ၢ်လၢအဖိဖျိးထီၣ်ဘျီဒီး အကစၢ်န့ၣ်သံ, အဖိတမ့ၢ်မူအတမူအဒီး အကစၢ်န့ၣ်တနီၣ်လၢၤဘၣ်နီၤ. တုၤဝဲလၢအဝၤဟဲက့ၤထံၣ်ဝဲဒၣ် အမါကၠိၣ်ဘျီန့ၣ်နီၤ. ပှၤဝဲကွၢ်လီၤဒၣ်တၢ်ယမါဒုးသံ, နမိၢ်သးအီၣ်မးတခိးခိၣ်သၣ်ဒီး သးထီၣ်တသ့ဘၣ် သးကဲထီၣ်ပိာ်ခွါတဂၤဒီး မၢနးတုၤချုးမးတဘၢဘၢအံၤမးဘၣ်မလဲၣ်နီၤ. နးတုၤချုးအံၤတဘၢဘၢအံၤမးဘၣ်ယမနုၤလဲၣ်, ဆိကမိၣ်ဝဲဒၣ် မၤတဘၣ်ဘၣ် ဆိကမိၣ်ဝဲတၢ်ယၤ ယတၢ်ဘူၣ်တဂ့ၤ ယတၢ်ဝံတဂ့ၤဘၣ်, ယမါအိၣ်ဒီးသံတၢ်ဟုၣ်ယၤလံ ဘျီညါခဲအံၤ, တၢ်ယကဲပိာ်ခွါအံၤနးသံလၢယထီၣ်သ့ၣ်တသ့ထီၣ်ဘၣ်သ့ဘၣ်ဒီး ယမါကစၢ်ထီၣ်မးဒီးဟုဖၢတဖျၢၣ်တူလူခါငါ, ဒီးတၢ်ဘူၣ်တဂ့ၤတၢ်ဝံတဘၣ်ဂ့ၤဘၣ်ဒီး အဝဲလီၤတဲာ်သံဒီးဝဲဒၣ်န့ၣ် တဘျီညါခဲဒီး တုၤမ့ၢ်လၢယမါသံလီၤဒီး အိၣ်ဒီးယဖိခံဂၤ, ယဖိဒီးအိၣ်ဒီးတဂၤ, ဒီးကျီၢ်ဒီးတဒုဒီးကလဲၣ်, အဝဲဆိကမိၣ်ဝဲတၢ်လီၤကမၢလီၤကမၣ်သးယဲနီၤ. ဘၣ်ဃးဒီးလၢယၤအံၤပှၤကညီလီၤဒီး ယချံယစၢၤဒီးဘၣ်အိၣ်ဒီးလၢကျီၢ်ဒီးတကလဲၣ် ပမ့ၢ်ဘၣ်တဲကလဲၣ်နီၤ ဒ်သိးလၢကျီၢ်တဒုန့ၣ်နီၤ, ကျီၢ်တဒုန့ၣ် ပမ့ၢ်ဘၣ်တဲန့ၣ် ဒ်သိးဒီးပှၤဖိသၣ်တဂၤန့ၣ် ပှၤအိၣ်ဖျဲၣ်အီၤလၢအမိၢ်ဖၢပူၤန့ၣ်နီၤ, ဒ်သိးဒီးအပၢ်က့ၤကွၢ်ဝဲဒ်သိးဒီးသူၣ်တဖှီၣ်သးတဖှီၣ်ဘၣ်အမါသံန့ၣ်နီၤ, ဒ်သိးဒီးသူၣ်တဖှီၣ်သးတဖှီၣ်ဘၣ်န့ၣ် ကစၢ်မ့ၢ်နအိၣ်လၢမူခိၣ်န့ၣ် အဝဲဟဲထိၣ်လီၢ်ကဲထီၣ်သးလၢကျီၢ်ဖးဖိတဒုနီၤ, ဒ်သိးဒီးအိၣ်ဝဲဒီးတၢ်ဖိသၣ်တဂၤန့ၣ်နီၤ, အိၣ်ဝဲတၢ်ဖိသၣ်တဂၤန့ၣ် ဒ်သိးဒီးတၢ်ဖိသၣ်တဂၤအပၢ်န့ၣ်ဒီး ကဆိကမိၣ်ဒၣ်ဝဲလၢအဒီပုၢ်ဝဲၢ်နီၤ. တဘျီညါခဲန့ၣ်ဒီး ကစၢ်မ့ၢ်နလိၣ်သးဒီးဝဲလိၣ်သးဒီးကျီၢ်ဖိလီၤန့ၣ် ထဲထိၣ်လိၣ်ကဲထီၣ်သးဖဲကဖိသၣ်တဂၤခီထံးန့ၣ်, ဒ်သိးသိးဝဲဒီးကျီၢ်ဖိတဒုန့ၣ် ဒ်သိးဒီးဖှံလီၤသီဝဲ ဒ်သိးဒီးကဖိသၣ်ဂၤအိၣ်လီၤသီန့ၣ်နီၤ. တဘျီန့ၣ် ပှၤဝဲဟဲကွၢ်ဒုး ပှၤလီၤကမၢလီၤကမၣ်က့နီၤ, တၢ်တဒု တမ့ၢ်ယဖိနာ်က့ဒီး ယကဘၣ်ကွၢ် ဒ်သိးဒီးယဖိလီၤနီၤ. တဘျီညါခဲန့ၣ် ဝဲပုၢ်ထီၣ်ဝဲဒၣ်အဖိဒီးဟးက့ၤကၠီဝဲဒၣ်ဒီးကျီၢ်ဖိန့ၣ်တဒုနီၤ. တုၤမ့ၢ်လၢဟဲက့ၤကၠီဘျီဒီး တၢ်ဟးက့ၤလုၢ်ဒိၣ်ကွၢ်ဒိၣ်ထီၣ်ဝဲဒၣ်န့ၣ်နီၤ, တၢ်လၢညါဒီး ပမ့ၢ်ဘၣ်တဲ အမိၢ်တအိၣ်ပၢ်တအိၣ်ဘၣ်နာ်က့ ဘၣ်ဒီးဃုတၢ်နုၢ်ထံတၢ်နုၢ်ဘီၣ်ကဘၣ်တလိၣ်လိၣ်က့နီၤ. မ့ၢ်ဘၣ်ခါဒီးမိၢ်တအိၣ်ပၢ်တအိၣ်ဘၣ် နဃုတၢ်နုၢ်ထံတဘၣ်တထီၣ်ဘၣ်နီၤ. ဘျီန့ၣ်အပၢ်န့ၣ် ဂုာ်ကျဲးစၢးလုၢ်ဒိၣ်ထီၣ်ဝဲဒၣ်အဖိန့ၣ်နီၤ, ဒ်သိးဒီးဖိတဂၤဒုးကသ့ဒိၣ်ထီၣ်, တအီၣ်ဘၣ်နုၢ်မးတနၤမက့ၤဒုး ကဘၣ်ဂုာ်ကျဲးစၢးလၢကစၢ်လီၤ. ဝဲဆိကမိၣ်ဝဲဒၣ် အဝဲ ဖီထီၣ်ဝဲဒၣ်မ့ၤန့ၣ်နီၤ, ဖီထီၣ်ဝဲဒၣ်မ့ၤန့ၣ် တဖိဘ့ၣ်ဝဲဒၣ်လၢတဲပူၤန့ၣ် လၢတဲဝဲလၢဒ်သိးတၢ်ကံးညာ်ပူၤန့ၣ်နီၤ, ဘ့ၣ်ဒီးလၢတၢ်ကံးညာ်ပူၤန့ၣ် ထိးဝဲဒၣ်န့ၣ်ဒ်သိးဒီးဝဲ အဝဲလီၤဘျဲးဒၣ်လၢအကဲထီၣ်ဝဲဒၣ်အထံလၢဖးလၢ်တကထၢန့ၣ်နီၤ. တၢ်လၢမ့ၤန့ၣ် နထိးဒီး တၢ်ကံးညာ်န့ၣ်နီၤ ဒ်သိးပ့ၤမ့ၢ်ဂ့ၤ နထိးန့ၣ် အဝဲလီၤလၢအဖးလၢ်တကထၢန့ၣ် နထိးဒီးထံန့ၣ် အဝဲလီၤ တစဲးတစဲးလီၤနီၤ. တၢ်တကထၢန့ၣ် အဝဲလီၤတစဲးတစဲးန့ၣ် ဒ်သိးတဖိသၣ်အီၣ်နာ်က့ တဘၣ်တၢ်နီတမံၤဘၣ်နီၤ. အဝဲဂုာ်ကျဲးစၢးလဲၤမၤန့ၢ်ဝဲဒၣ်ဒီးကၠီလီၤဒံၣ်ဒီးအကၠီန့ၣ်နီၤ, ဂုာ်ကျဲးစၢးကျဲန့ၢ်ဝဲဒၣ်ဒီးတၢ်ဆၢက့တစဲးစဲးနီၤ. တၢ်လၢညါန့ၣ်ဘၣ်ဒီးကၠီလီၤဒံၣ်ဒီးဖီသ့ၣ်ကအါက့နီၤ. တဘျီညါခဲန့ၣ် ပှၤအဝဲကဲဂုာ်ကျဲးစၢးမၤဝဲဒီးကၠီလီၤဒံၣ်ဒီးဖီ, အဝဲမၤန့ၢ်ဝဲဒၣ်ဒီးအမ့ၤဒ်သိးဒီးမ့ၤမီၢ်န့ၣ်နီၤ, ကျဲန့ၢ်ဝဲဒၣ်တစဲးတစဲးစဲးယါန့ၣ်, ပှၤအနံၤအါအသီအါထီၣ်လီၤဒီးတၢ်ကိးဝဲဒၣ်န့ၣ်က့လီၤနီၤ. ပမ့ၢ်တဲလၢအချ့တဘိန့ၣ်နီၤ, ဒ်သိးဒီးကျီၢ်ဖိတဒုဃီဒီး တၢ်ကျီၢ်ဖိဒုန့ၣ် လုၢ်အီၣ်ဘၣ်ဆၣ်ညီဝဲဒၣ်တစဲးနီၤ, လုၢ်အီၣ်ဘၣ်ဆၣ်ညီဝဲဒၣ်ဒ်သိးဒီးတၢ်အီၣ်နီၣ်အီၣ်မံၤလီၤဒီးနီၤ. တၢ်ကျီၢ်ဖိတခီဒု တမ့ၢ်လၢ ကျီၢ်ကၠီခီဒုဘၣ်နီၤ, ကျီၢ်သူကျီၢ်ပှီၤန့ၣ်ဒီး အီၣ်နီၣ်တဘိအခံဘိန့ၣ်က့ ကဲသူၣ်ကဲသးလီၤနီၤ. ပှၤကညီဖိတဂၤန့ၣ် ဒိၣ်ထီၣ်တစဲး, ဒီးကျီၢ်ဖိန့ၣ် ဒိၣ်ထီၣ်တစဲးက့လီၤနီၤ. ဒိၣ်ထီၣ်တစဲးကဲး တစဲးကဲး ပမ့ၢ်ဘၣ်တဲလၢ အိၣ်နီၣ်ဖဲနံၣ် 10 ကန့ၣ်က့လီၤနီၤ. အိၣ်ဖဲနံၣ် 10 လီၤဒုတၢ်, အဝဲတဲဝဲဒၣ်ဖိခွါန့ၣ်နီၤ, တဲဒၣ်ဖိခွါဧၢ, အိၣ်ဒီးနဝဲၢ်အံၤ, အိၣ်ဒီးနဝဲၢ်အံၤ, မ့မ့ၢ်ပာ်ဝဲဒၣ်ဒု ပှၤဆူမဲာ်ညါဒု ဘၣ်ဒီးပှၤကထံၣ်ဘၣ်လၢနဖိသၣ်ခွါဒုတအိၣ်လၢၤဘၣ်, ဘၣ်ဒီးပၢ်ကဘၣ်က့ၤပိာ်ကၠိက့ၤနမိၢ်လီၤ, တဲဝဲဒၣ်. ပၢ်ဧၢ, တဲဝဲ နက့ၤပိာ်ကၠိဒီးပမိၢ်လီၤဒု မၤမၤဒ်လဲၣ်, တဲဝဲဒၣ် ပမ့ၢ်အိၣ်ဒီးယကၠီခံဂၤအံၤ ပကလဲၤပကက့ၤဘၣ်ကီၤဒ်လဲၣ်, တဲဝဲဒၣ်. အပၢ်တဲအီၤ, လဲၤက့ၤဒ်လဲၣ်တလိၣ်ဘၣ်, ပၢ်တဲတၢ်လၢပကဲပှၤကညီန့ၣ် နလဲၤသ့နက့ၤသ့ နအိၣ်သ့နအီၣ်သ့လီၤ. တၢ်လၢပှၤကညီန့ၣ် အိၣ်ဒီးတမူတကိး, အပၢ်တဲအီၤ, တနၤမက့ၤဒီး တဘၣ်အဲၣ်နသးဖှီၣ် ဘၣ်အဲၣ်နသးယၢ်တဂ့ၤ, နကဲဖိၣ်ဃဲတနၤမက့ၤန့ၣ်, အိၣ်ဒီးနကၠီန့ၣ် နကၠီမၤဝဲဘၣ်လီၤ. ယကၠီမၤန့ၣ် မၤဝဲဘၣ်, တဲဝဲပၢ်ဧၢ, တၢ်ယကၠီဒုဒီး တမ့ၢ်လၢပှၤကူပှၤကညီက့ဘၣ်, တၢ်ဝဲကဲအီၤလၢကျီၢ်ဒီးကဲလၢဆၣ်ဖိကီၢ်ဖိကါအံၤ, ဒီးမ့ၢ်မၤဝဲကသ့ကၠိကၠိက့ဧါ, သ့, တဲဝဲဒၣ် ပၢ်တဲအီၤ, အိၣ်ဝဲသ့အီၣ်ဝဲသ့လီၤ, ဘၣ်ကိၢ်ဘၣ်. ဘျီန့ၣ် ဝဲဖုလဲၤအီၣ်ဒီးဖိခွါကျီၢ်တဒုန့ၣ်နီၤ, ဒီးဖိခွါနီၢ်ကစၢ်တဂၤ, တကျီၢ်ဒုန့ၣ် ဖုလဲၤဒၣ်ဝဲဒၣ်န့ၣ် တဲဝဲဒၣ်ဘၣ်ဃးလၢ ဖိခွါခံဂၤအံၤ, တဲဝဲဒၣ်ပၢ်ဒုးဘၣ်ဒီး ကပာ်တီၢ်သုဖဲအံၤလီၤ. ဘျီညါခဲန့ၣ်ဒီး ပၢ်တဲကတၢၢ်လီၤဒီး အပၢ်န့ၣ်သံဝဲဒၣ်န့ၣ်နီၤ. တုၤမ့ၢ်လၢအပၢ်သံလီၤဒီး ပှၤအဟီၣ်ဝဲန့ၣ်နီၤ, ကျီၢ်တဒုန့ၣ် နာ်က့မဲာ်ထံလီၤဝဲဒၣ်ကန့ၣ်န့ၣ်နီၤ. ပှၤဝဲကွၢ်ထီၣ်ဝဲဒၣ်အကၠီကျီၢ်န့ၣ်နီၤ, တဲမ့ၢ်ဘၣ်အကၠီကျီၢ်ဧၢ, ပကမၤကအီၣ်ဒ်လဲၣ်, ပကလဲၤပကက့ၤဒ်လဲၣ်, ထံၣ်ညါခဲအံၤဒီး ပပၢ်ဒီးသံလၢဘၣ်လံ. တဘျီန့ၣ် အကၠီကျီၢ်န့ၣ် ပှၤဘၣ်ဒီးတဲဒၣ်သ့က့န့ၣ် အလီၤကျီၢ်လၢကျါန့ၣ် တၢ်တဲအီၤတမ့ၢ်ဘၣ်, ဖုက့ၤက့ၤယၤ တဘၣ်ကိၢ်တၢ်နီတမံၤဘၣ်, တဲဝဲကၠီကၠီအိၣ်ဒံး, ကၠီကၠီမ့ၢ်အိၣ်ဒီးနၤဒ်န့ၣ် တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, နာ်က့ဒီး တမ့ၢ်လၢအဒိၣ်အထီဘၣ်ဒီး နာ်က့ဒီး ဖဲအီၣ်ဖဲအီၣ်န့ၣ် ကၠီကၠီကကွၢ်ဃုန့ၢ်နၤန့ၣ် ကသ့တၢ်ခီလီၤ ဘၣ်ကိၢ်ဘၣ်ဂီၤဘၣ်. ဒီးကၠီကျီၢ်ဧၢ, မ့ၢ်ကန့ၣ်တကန့ၣ် တဲဝဲ. တဘျီန့ၣ်ပှၤ လဲၤခူၣ်လီၤဘါဘၢဝဲဒၣ်အပၢ်န့ၣ်, ခူၣ်လီၤဘါဘၢဝဲဒၣ်အပၢ်န့ၣ်, ခူၣ်လီၤဘါဘၢဝံၤဘျီဒီး တၢ်မၤဘူၣ်မၤဘါထီၣ်ဝံၤ, ပှၤတဲလိာ်သးဒီးကၠီကျီၢ်န့ၣ်, ကၠီကျီၢ်ကဘၣ်မၤဒ်လဲၣ်, ကဘၣ်လဲၤဒ်လဲၣ်, ကဘၣ်က့ၤဒ်လဲၣ် မၤတဘၣ်ဘၣ်, တဲဝဲထံၣ်ညါအံၤတၢ်ပသ့ဒိၣ်ထီၣ်လံ, ပကစၢ်ကဘၣ်ဃုအီၣ်လီၤ. ဘျီညါခဲန့ၣ် တၢ်အကၠီကျီၢ်ခီဒီးဃုအီၣ်ဘၣ်ဆၣ်ညီတကဲးနီၤ, ဒ်သိးဒီး အပုၢ်တဂၤဃီဒီး ပှၤကညီဒီးဃုအီၣ်ဘၣ်ဆၣ်ဒီးကီတကဲး ဘျီန့ၣ်ဒ်သိးဒီး ပုၢ်ပှၤကညီန့ၣ် ဟးတနံၤဘၣ်တနံၤ, တနံၤဘၣ်တနံၤနီၤ ဟးဝဲဒီး တမူကျါတကိးကျါန့ၣ်မး ဒီးဝဲလဲၤန့ၣ် ဘူးဒီးပှၤဟံၣ်ပှၤဃီက့နီၤ, လၢအစးခါန့ၣ် အိၣ်ဒၣ်န့ၣ် တဘူးဒီးပှၤဟံၣ်ပှၤဃီတဘၣ်ဘၣ်နီၤ. တၢ်လၢပှၤကညီလၢညါခါနီၤ ဟံၣ်အိၣ်နာ်က့လၢ 20 30 န့ၣ် ပှၤကညီဟံၣ်ကၢ်နီၤ ဟံၣ်တဒၢးလိာ်သး မ့မ့ၢ်ဘၣ်ခးဒၣ်တဝီဖျၢၣ်ဖျၢၣ်န့ၣ် ဟံၣ်အိၣ်ဒၢးဒၢးဖီၣ်လီၤလီၤ လၢမဲာ်ခံတုၤလိာ်သးနီၤ, လၢညါန့ၣ် တတုၤလိာ်သးဘၣ် တဲဝဲဒၣ်. ပှၤတဘျီညါခဲန့ၣ် အပုၢ်ခီဒုးဟးဃုအီၣ်ဝဲ တၢ်သူတၢ်သၣ်လၢအီၣ်ဝဲသ့အီၣ်ဝဲသ့န့ၣ်နီၤ. ဘၣ်ဃးဒီးလၢအကၠီကျီၢ်ခီဒုး ဟးဃုအီၣ်ဝဲဒၣ်လၢနီၢ်ဖိမံၤဖိန့ၣ်နီၤ. ဟးဃုအီၣ်နီၢ်ဖိမံၤဖိနာ်က့ ပမ့ၢ်ဘၣ်တဲဒ်သိးလၢတၢ်သူတၢ်သၣ်လၢအပုၢ်အီၣ်န့ၣ် အဝဲဟးကစီၤန့ၢ်ဝဲဒၣ်က့နီၤ. ပှၤတနံၤဘၣ်တနံၤ တနံၤဘၣ်တနံၤနီၤ, ပမ့ၢ်ဘၣ်တဲဒီးလၢ စီၤပၤအိၣ်တဝ့ၢ်က့နီၤ. စီၤပၤအိၣ်တဝ့ၢ်န့ၣ် တဲဝဲဒၣ် တၢ်တနံၤန့ၣ် အဖိမုၣ်န့ၣ် တၢ်လၢစီၤပၤတဝ့ၢ်န့ၣ် အဖိမုၣ်န့ၣ် အိၣ်ဝဲဒၣ်ဃုဂၤ တဲဝဲဒၣ်. အိၣ်လၢညါခါန့ၣ် ပမ့ၢ်နၢ်ဟူပပှၤတဲတၢ်လၢပျၢၤန့ၣ် စီၤပၤန့ၣ် အက့လၢဖိမုၣ်အိၣ်နွံဂၤနီၤ. ဒီးစီၤပၤတၢ်တဂၤန့ၣ် ဖိမုၣ်အိၣ်ဃုဂၤလီၤ တဲဝဲဒၣ်. တဲဝဲဒၣ်စီၤပၤဖိမုၣ်ဃုဂၤန့ၣ် ဝဲပၢ်န့ၣ် မၤဘူၣ်ဝဲဒၣ်အပၢ်န့ၣ် မိၣ်သးန့ၢ်ဝဲဒၣ်အမါန့ၣ်နီၤ. မိၣ်သးန့ၢ်ဝဲဒၣ်အမါန့ၣ် တဲဝဲဒၣ် ကဲ ဖိမုၣ်တဲဝဲဒၣ် ခဲအံၤန့ၣ် ပၢ်ကမၤဘူၣ်တၢ်, ပၢ်ကမၤဘူၣ်တၢ်န့ၣ် ဘၣ်ဃးဒီးလၢသ့ၣ်ခိၣ်ဖိခွါစီၤပၤဖိခွါန့ၣ် နမ့ၢ်မိၣ်သးန့ၣ် ဖဲနကစၢ်ဃုယွ့န့ၢ်တဂၤန့ၣ် တဲဝဲ. ဘျီန့ၣ်စီၤပၤကစၢ်ဃီဒုးဆဲးလဲၤဆဲးလဲၣ်န့ၣ် ဆဲးလဲၤဆဲးလဲၣ်မၤဘူၣ် တၢ်ဘၣ်ဃးဒီးလၢယဖိမုၣ်ဃုဂၤအံၤ ယမိၣ်သးန့ၢ်ယမါခါလံ တဲဝဲဒၣ်. ဘၣ်ဃးဒီးလၢ စီၤပၤဖိမုၣ်စီၤပၤဖိခွါ ပှၤကညီလၢတၢ်အိၣ်ပှၤကညီလၢတၢ်ယီၤန့ၣ် ဟဲဝံဟဲကၠီၤသုကျိၣ်သုစ့ဒ်သိးဒီးယဖိမုၣ်ကအဲၣ်ကကွံဝဲဒၣ်အီၤန့ၣ် ပှၤညီခဲန့ၣ် စီၤပၤဖိခွါဒီး တၢ်အိၣ်တၢ်ယီၤနီၤ တဂၤဂၤဟဲဝံဝဲထူစ့ဒီသ့ၣ်တၢ်ဒီသ့ၣ်တၢ်န့ၣ်နီၤ. တကးဘၣ်မဲာ်ညါန့ၣ် ဘၣ်ဂၤန့ၣ် ဟဲမၢပျၢ်အပျဲၢ်ဟဲဝံ အပျဲၢ်ဟဲဝံကၠီၤဒံးနီၤ. ဟဲပာ်လီၤဝဲဒၣ်လၢစီၤပၤမဲာ်ညါန့ၣ် တဂၤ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 န့ၣ် အဝဲရဲၣ်လီၤဝဲသးန့ၣ်နီၤ. ဝဲပာ်လီၤဝဲဒၣ်ဆၢထၢၣ်တဂၤတဂၤန့ၣ် ဝဲဖဲမဲာ်ညါန့ၣ် ပာ်လီၤဝဲဒၣ်ထူသ့ၣ်တၢ်န့ၣ် ဝဲကူၣ်ထီၣ်ဝဲဒၣ်, ကူၣ်ထီၣ်ပာ်ဝဲဒၣ်နကွၢ်ဒီးထူလဲလဲစ့လဲလဲန့ၣ်နီၤ. စီၤပၤဖိခွါဒုးအိၣ်ညီလၢ 20 30 ညါက့ၤဘၣ်ဒီး ဟဲပာ်လီၤဝဲဒၣ်လၢ တၢ်အီၣ်ဘၣ်ဃးဝဲဂၤကွ့မ့ၢ်မဲာ်ညါန့ၣ် ဒ်သိးဒီး စီၤပၤဖိမုၣ်ဃုဂၤန့ၣ် ကလဲၤကွၢ်စိဝဲဒၣ်န့ၣ်မး, ကလဲၤကွၢ်စိဒ်သိးကဃုယွ့ဝဲဒၣ်တဂၤဂၤန့ၣ်မး. တဘျီန့ၣ်ပှၤဒ်သိးလၢ စီၤပၤဖိမုၣ်န့ၣ် ဒ်သိးဒီး စီၤပၤဖိခွါန့ၣ်ဟဲတုၤလံဘျီဒီး စီၤပၤဖိမုၣ်န့ၣ်ဟဲလီၤလံ, ဟဲလီၤ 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 ဟဲလီၤ, ဟးကွၢ်စိဝဲဒၣ်ဝးဝးဝးန့ၣ် ဝးဝးဝးလီၤဒီးပှၤ ဝဲတမိၣ်သးဝဲနီတဂၤဘၣ်နီၤ. စီၤပၤဖိခွါဂၤပှဲၤပှဲၤန့ၣ်န့ၣ် ကွၢ်ဝဲဒီးတသူၣ်လိၣ်ဘၣ်လီၤကီ တသူၣ်ဘၣ်သးလီဝဲနီတဂၤဘၣ်နီၤ. တသူၣ်ဘၣ်သးလီဝဲနီတဂၤဘျီဒီး ပမ့ၢ်ဘၣ်တဲယၤလဲၣ် စီၤပၤဖိခွါဒီးမိၣ်သးဝဲဒၣ်ဒီး တၢ်ဘၣ်ဃးဒီးစီၤပၤဖိမုၣ်ဃုဂၤန့ၣ်ဒုး ဒိၣ်ပိာ်မုၣ်ဒၣ်ဒုးဖးဂ့ၤညါခဲနီၤ. တုၤမ့ၢ်လၢပှၤလိၣ်ဘၣ်ပှၤလီၤကီတမီၢ်န့ၣ်ဒုး ပှၤစီၤပၤဖိမုၣ်န့ၣ် လဲၤကွၢ်လီၤ လဲၤကွၢ်လီၤ လဲၤကွၢ်ကွၢ် လဲၤကွၢ်ကွၢ် လဲၤကွၢ်ကွၢ်ဒီး တဘၣ်သးနီတဂၤဘျီဒီး က့ၤကဒါဒီးအလီၢ်ခံန့ၣ်နီၤ. တုၤမ့ၢ်လၢက့ၤကဒါလီၢ်ခံလီၤဒီး စီၤပၤဖိခွါကျးဒီးချ့ ကးဘၢဝဲဒၣ်အထူဖိစ့ဖိကျါန့ၣ်နီၤ. ကးဘၢဝဲဒၣ်ထူဖိစ့ဖိကျါဒီး ပက့ၤဝဲဒၣ်န့ၣ် တုၤမ့ၢ်လၢစီၤပၤဖိခွါက့ၤလီၤဒီး က့ၤဝဲဒ်သိးဒီး စီၤပၤဖိမုၣ်ဃုဂၤန့ၣ် အပၢ်စံးဝဲဒၣ်အီၤန့ၣ်နီၤ, ဘၣ်မနုၤလဲၣ်ဖိမုၣ်ဃုဂၤအံၤ တဲဝဲဒၣ်, သးမိၣ်သးန့ၢ်သးမၤလၢပှၤတၢ်အိၣ်ဂၤတၢ်ယၢၤ, ဒီးဘၣ်ဃးဒီးလၢနသုဃုဂၤအံၤဒီး သုတကွၢ်မၤတဂ့ၤနီတဂၤဘၣ်ဒီး တမ့ၢ်ဝဲလဲၣ်. ကွၢ်တဂ့ၤနီတဂၤဘၣ် တဲဝဲဒၣ်. ဘျီညါခဲန့ၣ် ဝဲစံး စံးစံးဝဲဒၣ်န့ၣ် အပုၢ်ကျါန့ၣ် ပဝဲစံးဝဲကိးဂၤ သ့ၣ်ညါဘၣ် တဲဝဲဒၣ်, အပုၢ်ကျါန့ၣ်မး တဲဝဲဒၣ်သ့ၣ်ညါဘၣ်, မ့ၢ်ဘၣ်ဃးဒီးလၢသးဝဲဒၣ်ဒီး သးကစၢ်ဒီးသးတလိၣ်ဘၣ် တဲဝဲဒၣ်, သးကမၢလၢသးပၢ်စံးန့ၢ်သးလီၤ. သးပၢ်မ့ၢ်စံးန့ၢ်သး သးမိၢ်မ့ၢ်စံးန့ၢ်သးဒီးသးမၤ, သးမ့ၢ်ဘၣ်ဃုထၢလၢသးနီၢ်ကစၢ်ကန့ၣ် ဒ်သိးဒီး ပတပာ်ကဲပမိၢ်ပာ်ကဲပပၢ်ဘၣ် တဲဝဲဒၣ်. မ့မ့ၢ်လၢပပၢ်ပမိၢ်မ့ၢ်ဃုန့ၢ်ပှၤဃီဒီး ဒ်သိးဒီးပပာ်ကဲပမိၢ်ပပၢ် တဲဝဲ. အီ ကန့ၣ်ခွါဖိမုၣ် တဲမ့ၢ်ကန့ၣ်ဒီးကန့ၣ်ယါ, ဘျီညါခဲန့ၣ် အပၢ်လဲၤစံးန့ၢ်ဝဲဒၣ်န့ၣ်နီၤ, လဲၤစံးန့ၢ်ဝဲဒၣ် စံးန့ၢ်ဝဲဒၣ်ကိးဂၤနီၤ လၢတၢ်ဃုဂၤအကျါအဝဲၢ်တဂၤန့ၣ်နီၤ. တဲဝဲဒၣ်မ့ၢ်ဘၣ်မိၢ်ပၢ်ဧၢ, တဲဝဲဒၣ်န့ၣ် သးဝဲဒၣ်န့ၣ် သးတလိၣ်ဘၣ်ဘၣ်, ဘၣ်ဃးလၢသးဖိသးဝၤန့ၣ် ဒ်သိးဒီးသးပုၢ်ယဲၢ်ဂၤန့ၣ် အဲၣ်ဒိးပာ်စၢၤဒၣ်ဝဲ, သးဝဲန့ၣ် သးတလိၣ်ဘၣ်လီၤကီဘၣ် တဲဝဲ. ဘၣ်ဃးဒီးလၢပှၤတၢ်အိၣ်ပှၤတၢ်ယီၤန့ၣ် သးတလိၣ်ဘၣ်လီၤကီဘၣ်. တုၤမ့ၢ်လၢသးမ့ၢ်မၤဘျီန့ၣ် တဲဝဲဒၣ်အနီၢ်ဖှီၣ်မ့ၢ်ဂ့ၤ အနီၢ်ယာ်မ့ၢ်ဂ့ၤ သးကမၤခဲလၢာ်လီၤ. အစုတိၢ်ဂ့ၤ အခီၣ်ကၢ်ဂ့ၤ အမဲာ်ဘျီၣ်ဂ့ၤ အနၢ်တဲာ်ဂ့ၤ တဲဝဲသးကမၤခဲလၢာ်လီၤ. တၢ်ဒ်သိးဒီး ပမ့ၢ်လူၤလၢသ့ၣ်ခိၣ်ဖိခွါလၢပှၤတၢ်အိၣ်ပှၤတၢ်ယီၤယါန့ၣ်န့ၣ် တဲဝဲဒၣ် ဒ်သိးဒီး ပလူၤဝဲဒၣ် တၢ်ထိးတၢ်တီၤ, ပကဲထီၣ်ပှၤကညီန့ၣ် လၢပဟဲလီၤအခီန့ၣ် တၢ်တအိၣ်နီတမံၤဘၣ်. ပဟဲလီၤစုယၢ်ခီလီၤတဲဝဲ ပမ့ၢ်ဒိၣ်ထီၣ်ဘျီတၢ် ပကဒိၣ်ထီၣ်ဒီးတၢ်ထိးတၢ်တီၤ ပကဒိၣ်ထီၣ်ဒီးတၢ်အိၣ်တၢ်ယီၤ ဒီးကျိၣ်ဒီးစ့ဒီး အတကြၢးဘၣ်တတၢ်ဘၣ်ဘၣ် တဲပၢ်ဧၢ, တၢ်ခဲလၢာ်လိၣ်အီၤလၢပသးလီၤ တဲပသးတဖျၢၣ်အံၤန့ၣ် ပကဘၣ်လိၣ်ဘၣ်လီၤကီလၢ တၢ်လၢ တၢ်ဘူၣ်တၢ်ဘါ တၢ်လၢအယိအတီ တၢ်လၢအကြၢးဘၣ် တၢ်လၢတၢ်တကြၢးတဘၣ်ဘၣ်န့ၣ် တလိၣ်ဘၣ်လိၣ်ဘၣ်တဂ့ၤ တဲဝဲဒၣ်ပၢ်ဧၢ. နၤန့ၣ် ယမ့ၢ်ဘၣ်ကွၢ်ထံထံန့ၣ် တဲဝဲနလိၣ်ဘၣ်လၢပှၤတၢ်ထိးပှၤတၢ်တီၤ ပှၤလၢအတၢ်အိၣ်ပှၤလၢအတၢ်ယီၤ, ပှၤကညီန့ၣ် တလိၣ်လၢအတၢ်အိၣ်တၢ်ယီၤဘၣ် တဲဝဲဒၣ် အထးခိၣ်မ့ၢ် ကလုၢ်မ့ၢ်ဘၣ် ထးခိၣ်မ့ၢ်သ့ အသးဖျၢၣ်န့ၣ်မ့ၢ်ဂ့ၤ တၢ်ပာ်သးမ့ၢ်ဂ့ၤန့ၣ် ကဲလံ ပၢ်ဧၢ တဲဝဲ အခါဒီးနဲဒၣ်နကဲလၢကၠီၤလိၣ်ကၠီၤပၤဒီး နတကလုၢ်တၢ်တဲ တခီတဘျီသ့ၣ်ဆူၣ်တၢ်မး တဲဝဲ. အၢ ဖိမုၣ် မ့ၢ်ကန့ၣ်တကန့ၣ်ဧါ တဲဝဲနၤတဂၤအံၤ, ယမ့ၢ်တဲထီၣ်နတၢ် ယမ့ၢ်မၢထီၣ်နမၤတဝၤဒီး နတလိၣ်ဘၣ်လီၤကီနီတဘျီဘၣ် ပၢ်ကွၢ်လၢနကစၢ်ဘၣ်သးလီၤ ခဲအံၤန့ၣ် ပၢ်တတဲနၤနီတကၠိၢ်လၢၤဘၣ်. အၢ တဲပၢ်တဘၣ်နီတမံၤဘၣ် တဲကွၢ်လၢသးကစၢ်ဘၣ်သးဒီး အဖှီၣ်ဖိအကယၤဖိအမ့ၢ်လီၤဘၣ်ဘျီဒီးသးကမၤ တဲဝဲ. နလူၤလၢတထ့ကၠီၤပၤခဲလၢာ်ဘျီဒီး တၢ်လၢ နတၢ်အိၣ်ကီၢ်ကီၢ် နတၢ်အိၣ်ဝဲ နန့ၢ်ဘၣ်လိာ်သးဒီး နတၢ်အိၣ်အါထီၣ်ဝဲဒၣ်ရုၢ်ရုၢ်န့ၣ် တဲဝဲဒၣ်. နီၢ်နီၢ်န့ၣ် ပှၤလၢအတၢ်အိၣ်ဘၣ်န့ၣ် ကဘၣ်န့ၢ်လိာ်သးဒီးပှၤတၢ်အိၣ် တဲဝဲ ဒ်သိးဒီးပှၤတၢ်တအိၣ်ဘၣ်သ့ၣ်တဖၣ်ဒီး အဝဲတၢ်ကအိၣ်ထီၣ်က့ၤ အအံၤဒီးနတၢ်အိၣ်လံဒီး နကမၤလၢပှၤတၢ်အိၣ်လဲၤလဲၤလီၤဒီး ပှၤဖှီၣ်ပှၤနးတၢ်န့ၣ် နးလီၤကထၢဝဲဒၣ်ရုၢ်ရုၢ် ဝဲတဲဝဲအပၢ်န့ၣ်. ပှၤအပၢ်ဃီဒီးကနၣ်တမုာ်ဘၣ်နီၤ, ဖိတဂၤအံၤ ယမ့ၢ်သိၣ်နၤလၢအဂ့ၤဒီး နတဲဒၣ်လၢတကြၢးတဘၣ်ဒီးယနၢ်ပူၤနီတခီဘၣ် ဝဲဆိကမိၣ်ဝဲနီၤ. နာ်က့ဒီးအဝဲတတဲဝဲဒၣ်ဘၣ်. တၢ်ယဖိဂၤတဂၤအံၤဃီဒီးလၢအဝဲၢ်ကိာ် ယမ့ၢ်တဲဃီဒီး ဒ်သိးဒီးအပုၢ်တကျးဒီးကနၣ်တမုာ်ဘၣ် ဝဲဆိကမိၣ်ဝဲ ဝဲကနၣ်ထံဝဲဒၣ်န့ၣ်န့ၣ် တုၤမ့ၢ်လၢအကနၣ်ထံလီၤဒီး ဝဲပျၢ်လိာ်ဝဲဒၣ်န့ၣ်နီၤ. ပှၤလၢ ဒ်သိးဒီးအဖိမုၣ်လၢအဝဲၢ်တဂၤန့ၣ်နီၤ, တၢ်တနံၤန့ၣ် ဝဲလဲၤအီၣ်လုၢ်ထံလၢထံကျိန့ၣ် ဒီးအပုၢ်ကျါန့ၣ်နီၤ, လဲၤအီၣ်လုၢ်ထံဝဲပြးပြးပြးန့ၣ် အီၣ်လုၢ်ထံ အီၣ်လုၢ်ထံလၢထံကမါပူၤန့ၣ်နီၤ. ထံကမါန့ၣ်တဲဝဲဒၣ် အိၣ်ဝဲဒၣ်လၢထံကမါပူၤန့ၣ် အိၣ်ဝဲဒၣ်ဒီးတကိးဖီမနုၤ လၢလၢပှဲၤပှဲၤနီၤ, တကိးဖီဂီၤ တကိးဖီဝါ တကိးဖီဘီ အိၣ်လၢပှဲၤလီၤ ထံကမါလၢန့ၣ်. ဘၣ်ဃးဒီးလၢအထံကမါန့ၣ် အပျဲၢ်ခိးဝဲဒၣ်တကထၢနီၤ, ဘၣ်ဃးလၢတဒုးဟဲဝဲဒၣ်ပှၤပိာ်ခွါနီတဂၤဘၣ်, ဘၣ်ဃးလၢကမါနံၤန့ၣ်နီၤ. တၢ်တနံၤန့ၣ် ဘၣ်ဃးဒီးလၢ ပမ့ၢ်ဘၣ်တဲလၢ ကၠီကျီၢ်ဖိန့ၣ်နီၤ, လၢကျီၢ်ဖိအပုၢ်န့ၣ်နီၤ, ကျီၢ်ဖိအပုၢ်တဂၤန့ၣ် အဝဲလဲၤဟးဝဲလၢ ပှၤကမါနံၤန့ၣ်နီၤ, အဝဲလဲၤဘၣ်လၢပှၤကမါနံၤ ဒ်သိးလၢ ကၠီၤပၤပျဲၢ်ကျါန့ၣ် အိၣ်ခိးဒၣ်အနံၤအါအနၤအါဒီး ဘၣ်ဒီးအနံၤအါနၤအါဘျီဒီး တၢ်ကိးမုၢ်နံၤကိးမုၢ်နံၤ ပှၤတဟဲနီၢ်ခဲ ပှၤတဟဲနီၢ်ခီၣ်ဘၣ်ဒီး အဝဲဆိကမိၣ်ဝဲနီတမံၤဘၣ်နီၤ, အဝဲတဆိကမိၣ်ဝဲနီတမံၤဘၣ်ဘျီဒီး အဝဲမံဘၣ်ဝဲသးန့ၣ်နီၤ, မံဘၣ်သးတဂၤတဂၤ တုၤလၢမံဘၣ်သးတဂၤတဂၤဘျီဒီး ဒ်သိးဒီး ကၠီကျီၢ်ဖိအပုၢ်န့ၣ်နီၤ, ပမ့ၢ်ဘၣ်တဲဒၣ်ဒ်သိးဒီး ကျီၢ်ဖိဒီးပှၤကညီဖိဒၣ်နီၤ, ပမ့ၢ်ဘၣ်ကိးဒၣ် ယကိးအမံၤဒ်တဘၣ်ဘၣ်နီၤ, တၢ်လၢပျၢၤထီၣ်န့ၣ် ယကိးညီလၢကျီၢ်ဖိဒီးပှၤကညီဖိလီၤနီၤ. ဘျီန့ၣ် ဒ်သိးဒီးပှၤကညီဖိတဂၤန့ၣ် တၢ်ဝဲကဲဖိၣ်ဃဲလံ, သ့ၣ်ညါခဲန့ၣ် ကူတဘၣ်အသီတဂ့ၤဘၣ်နီၤ, ကူညၣ်ပြံကူညၣ်ပြဲး ဘၢဝဲဒံၣ် ဘၢဝဲဒံၣ်တလဲၤလဲၤလီၤ, ပမ့ၢ်ဘၣ်တဲနီၤ, ကးဘၢဝဲဒံၣ်တဘိန့ၣ်တလဲၤလဲၤလီၤ, ဝဲဟးဃုအီၣ်ဝဲတၢ်သူတၢ်သၣ်, တၢ်တဂၤတအိၣ်ဖံးအီၣ် ဂၤတအိၣ်မၤအီၣ်ယံၤဘၣ်ယဲနီၤ. ဟးဃုအီၣ်ဝဲဂၤတကွံသၣ်မံဧါ တပနွဲၣ်သၣ်မံဧါ အီၣ်ဝဲတနံၤဂီၢ် တနံၤဂီၢ်ဒီးကဲသူၣ်ကဲသးဝဲဒ်န့ၣ်နီၤ. ဝဲလဲၤဘၣ်ဝဲလၢ စီၤပၤဖိမုၣ်တဂၤ စီၤပၤဖိမုၣ်အဝဲၢ်တဂၤန့ၣ် အမဲာ်ညါန့ၣ်နီၤ. လဲၤဘၣ်ဝဲလၢအမဲာ်ညါလီၤဒုးတၢ်, စီၤပၤဝဲဖိမုၣ်တဂၤန့ၣ်နီၤ, စီၤပၤဖိမုၣ်လၢအဝဲတဂၤန့ၣ်နီၤ ကွၢ်ဝဲတၢ်အ့ ဖိၣ်ဃဲဖိတဂၤဒီး မ့ၢ်တၢ်ကလဲၤဖဲလဲၣ်. တၢ်တနံၤညါအံၤထံၣ်မးလၢ ဖိၣ်ဃဲဖိတဂၤဒီး တၢ်အံၤဒုးမ့ၢ်ဖိၣ်ဃဲလီၤ. မ့တမ့ၢ်ဖိၣ်ဃဲဘၣ်ဒီး တမ့ၢ်လၢအကူအသိးကါဘၣ်, ပှၤကူပှၤသိးကါဒီး အါတက့ၢ်လၢဖိၣ်ဃဲလီၤ. Sorry နီၤ. တဘျီန့ၣ် ပှၤဝဲကးမ့ၢ်ဘၣ်ခွါဖိၣ်ဃဲဧါ, နသးလဲၤနသးက့ၤဖဲလဲၣ်. ဖိၣ်ဃဲန့ၣ်နီၤ ကၠီဖိၣ်ဃဲန့ၣ်တဲအီၤ, ယဝဲဒၣ်ဒီးယဟးကၢ်လီၤ, ယဟးဃုအီၣ်ယဟးဃုအီၣ်ယၤအံၤ ဒီးယတအီၣ်ဘၣ်ယတအီဘၣ်ဘၣ် ယကူတဘၣ်သီတဂ့ၤဘၣ်, ယဲဒၣ်အံၤ ယဘၣ်ဟးဃုအီၣ်ဟးဃုအီၣ်ယၤလီၤ ဒီးယမိၢ်တအိၣ်ဒီးပၢ်တအိၣ် ပုၢ်တအိၣ်ယဝဲၢ်တအိၣ်ဘၣ်. အိၣ်ဒီးယဝဲၢ်ကျီၢ်တဒု တဲဝဲဒၣ် ယဝဲၢ်ကျီၢ်ဒီးတၢ်ဝဲန့ၣ်ကဲကျီၢ်ဘျီဒီး ဟးဃုအီၣ်ဝဲနီၣ်ဒီးဃုအီၣ်ဘၣ်ညီဝဲဒၣ်န့ၣ် တဲဝဲလၢသးဝဲဒီးသးဃုအီၣ်ဘၣ်ဆၣ်ကီတကဲး, ဘၣ်ဃုအီၣ်တၢ်လၢတၢ်သူတၢ်သၣ်လၢအီၣ်သ့, မ့မ့ၢ်လၢကဖံးအီၣ် ဘုမၤအီၣ်ဟုဂီၤဒီးဖံးတသ့မၤတသ့ဘၣ်, တၢ်လီၢ်တၢ်ကျဲအီၤတအိၣ်ဘၣ်တဲဝဲ. မ့ၢ်ဟးတူၢ်ငါယ့ၢ်ဘၣ်နံၤနံၤဒီး မ့ၢ်ဒီးတူၢ်ငါယ့ၢ်လၢပှၤဒၢးပှၤလီၢ်, ဒီးပှၤဒုးအီၣ်လၢမ့ၤလၢထံဒီးကိးညါဒီးကဲသူၣ်ကဲသးဂ့ၤတကဲးတဲဝဲ. မ့မ့ၢ်လၢမ့ၢ်ဟးတူၢ်ငါဘၣ်ဒီး ဘၣ်ဟးဃုအီၣ်ဝဲလၢတကွံတၢ်မံ တၢ်သူတၢ်သၣ်လၢအကဲသးကဲသးန့ၣ်, ပှၤဒ်သိးဒီး စီၤပၤဖိမုၣ်အဝဲၢ်တဂၤန့ၣ် ပှၤကနၣ်ဝဲဒၣ် တၢ်ပိာ်ခွါဖိတဂၤဒီး အသူၣ်ဘၣ်အသးသ့ကမၣ်မး, တဘျီညါခဲန့ၣ် အဝဲဟ့ၣ်လီၤဝဲဒၣ် အကူအကါန့ၣ်နီၤ, ဟ့ၣ်လီၤဝဲဒၣ်အကူအကါကနၤ, တၢ်ပိာ်ခွါဖိန့ၣ် ပှၤတမ့ၢ်လၢ စီၤပၤဖိမုၣ်ဟ့ၣ်လီၤဝဲဒၣ်အကူအကါဘျီဒီး ဝဲက့ၤဝဲဒၣ်န့ၣ်နီၤ, တုၤမ့ၢ်လၢဝဲက့ၤလီၤဒီး က့ၤတုၤဝဲလၢ အဒၢးန့ၣ်နီၤ, ဒ်သိးဒီး အဒၢးလၢအပၢ်တ့ပာ်န့ၣ်အိၣ်ဒ်နီၤ, က့ၤတုၤလၢအဒၢးလီၤဒီး တၢ်တ့ထီၣ်ဝဲသးခွံထီၣ်ဝဲခိၣ်အီၣ်လုၢ်ဝဲထံကကနၤနၤနီၤ, ဒီးကူဘၣ်သီးဂ့ၤ တမ့ၢ်လၢစီၤပၤကူကၤဘၣ်နာ်က့န့ၣ်, ဒ်သိးဒီးကူကၤဒ်သိးဒီးပှၤ ကူမုၢ်ဆ့ၣ်မုၢ်ဟါဒ်သိးဒီးကူကၤလၢအပှ့ၤဒိၣ်, ပမ့ၢ်ဘၣ်တဲဖဲတ ဆိ တပီၢ်ခံပီၢ်တၢ်န့ၣ်ဒီး အဝဲပှ့ၤထီၣ်တကဲးမး, တမ့ၢ်လၢစီၤပၤကူကၤဘၣ်နာ်က့ ဟးလၢပှၤဆိး ဟးလၢပှၤတ့ဒီး ဒ်သိးဝဲဒီးပှၤကူပှၤကညီက့ၤတကဲးနီၤ. တဘျီညါခဲန့ၣ်တၢ် အဝဲက့ၤအီၣ်လုၢ်က့ၤထံ အီၣ်လုၢ်က့ၤ မိၢ်မိၢ်နီၢ်နီၢ်ခွံထီၣ်ခိၣ်ကနၤ, တဲဝဲဒၣ်ပှၤလၢညါနီၤ ခိၣ်သၣ်က့ၤဆူၣ်ဖးထီလီၤနီၤ, ပိာ်ခွါန့ၣ် ခိၣ်သၣ်က့ၤဆူၣ်ဖးထီ တဲဝဲဒၣ်. ပှၤတ့ထီၣ်သးကကနၤနၤလီၤဒီး ဘၣ်သံဘၣ်ခွါလီၤနၤ ပှၤညီ တုၤမ့ၢ်လၢ အီၣ်လုၢ်ထံအီၣ်လုၢ်နိတ့စဲတ့ကဆှီထီၣ်သးဘျီဒီးနီၤ ပှၤပမ့ၢ်ဘၣ်တဲဒီးဒ်သိးလၢ စီၤပၤဖိမုၣ်လၢအဝဲၢ်တဂၤန့ၣ်နီၤ, ဒ်သိးလၢအပုၢ်တကျါန့ၣ် က့ၤတဲဘၣ်ဝဲဒၣ်အပၢ်န့ၣ်နီၤ, တမ့ၢ်ဘၣ် ပၢ်ပၢ်ဧၢ, နီၢ်န့ၣ် တဲဝဲဒၣ်, အဝဲထံၣ်ထီၣ်ဝဲဒၣ်ဖိၣ်ဃဲဖိတဂၤန့ၣ် အတၢ်ဟ့ၣ်လီၤဝဲဒၣ်အကူကၤ, ဟ့ၣ်လီၤဝဲဒၣ်အကူကၤတကးဘၣ်မဲာ်ညါန့ၣ်, တၢ်ဟ့ၣ်အီၣ်ဟ့ၣ်အီဝဲဒၣ်ကနၤ, တဲဝဲနီၢ်ဒီးဘၣ်ဃးဒီးလၢနီၢ်န့ၣ်, တၢ်မ့ၢ်ကွၢ်လၢသးမဲာ်ဒီး ဒ်သိးဒီးဖိၣ်ဃဲဖိဒီး တၢ်ဘၣ်သူၣ်ဘၣ်သးလံ, ဘၣ်ဒီးမ့ၢ်ကးန့ၢ်အီၤလၢဖိၣ်ဃဲဖိဂၤဒီး တၢ်အဲၣ်ဝဲကြီ တဲဝဲဒၣ်. ပှၤတဘျီညါခဲန့ၣ် ဘၣ်ဃးလၢစီၤပၤဖိမုၣ်ဒီး အပၢ်ပှံၢ်ထီၣ်တဲာ်လံနၤ, တုၤမ့ၢ်လၢအပၢ်ပှံၢ်ထီၣ်အဘျီဒီး အပၢ်န့ၣ် ကိးထီၣ်ဝဲဒၣ် စီၤပၤန့ၣ်ဒီးကိးထီၣ်ဝဲဒၣ် အဖိမုၣ်ဝဲၢ်ကိာ်န့ၣ် တုၤမ့ၢ်လၢကိးထီၣ်အဖိမုၣ်ဝဲၢ်ကိာ်န့ၣ် ဖိမုၣ်ဝဲၢ်ကိာ် ဟဲထီၣ်လၢပၢ်အိၣ်တထံၣ် တဲဝဲဒၣ်. ဘျီန့ၣ် အဖိမုၣ်ဝဲၢ်ကိာ်ဘျီဒီးလဲၤထီၣ်ဝဲန့ၣ် အပၢ်ကိးထီၣ်နီၤ, ဘၣ်မနုၤလဲၣ် ပၢ်တဲ နကိးယၤလၢမုၢ်ဆါတၢ်တနံၤညါခဲန့ၣ် တၢ်လိၣ်တၢ်မၢမနုၤလဲၣ်, မ့ၢ်လိၣ်မ့ၢ်မၢအိၣ်ကၠိကၠိဒီး တဲဘၣ်သ့ၣ်ညါပှၤဖိမုၣ်က့မး တဲဝဲဒၣ်. အပၢ်တဲအီၤ တုၤမ့ၢ်လၢယကိးထီၣ်နၤဒီး ယတၢ်လိၣ်တၢ်မၢအိၣ်နၤမိၢ်နီၢ်မးလီၤ ယကိးထီၣ်နၤ, ပှၤကညီနၤအံၤ ယလိၣ်မးမးလၢ တၢ်ဂ့ၤတၢ်ဝါတၢ်ထူးတၢ်တီၤ, ယဆိကမိၣ်လၢနကဒိၣ်ထီၣ်ထီထီၣ် လၢတစိၤလၢနၤအံၤ နကပၢ်ကဃုန့ၢ်မးနမၤ, ပၢ်ကဃုန့ၢ်မးပၢ်မၤလၢ ပှၤကညီလၢအထူးလၢအတီၤလၢစီၤပၤဖိခွါ, လၢတသ့ၣ်ခိၣ်ဖိခွါစီၤပၤဖိခွါဒီး နၤတဂၤအံၤန့ၣ် တလိၣ်ဘၣ်လီၤကီးလၢတၢ်ဘီၣ်တၢ်ညီမး, နလိၣ်ဘၣ်လီၤကီးလၢတၢ်ဖှီၣ်တၢ်နးကန့ၣ်ခွါ. တဲဝဲပၢ်ဧၢ, တမ့ၢ်ဘၣ်ကန့ၣ်န့ၣ်, သးထံၣ်ဝဲဒၣ်ဖိၣ်ဃဲဖိတဂၤဒီး သးကွၢ်ဒီးသးသူၣ်ကညီၤသးသးကညီၤရၣ်မး, တၢ်မိၢ်တအိၣ်ပၢ်တအိၣ်ဘၣ်, တၢ်လၢပှၤမိၢ်တအိၣ်ပၢ်တအိၣ်ဘၣ်န့ၣ် အနးဒိၣ်မး, တဂၤဂၤသ့ၣ်န့ၣ် မ့ၢ်ဟးလၢပှၤ ဆိပှၤတဲန့ၣ် ပှၤတဲဆူပှၤတဲဆါအါမး တဲဝဲဒၣ်. တနီၤနီၤပှၤကတဲတၢ် ဆီၣ်ဖိဃဲကၠီၣ်ဘျီၣ်ပှၤမဲာ်, တနီၤနီၤပှၤကတဲတၢ် ပှၤဖိဃဲယၤန့ၣ်မၤဘူးတဂ့ၤနီၤ. ယမ့ၢ်နီၣ်ဘၣ်တၢ်လၢပျၢၤဖျၢၣ်န့ၣ် လၢဖုခုၣ်ယုၢ်နီၢ်ဆံးခါန့ၣ်နီၤ, နီၢ်ဆံးခါဘၣ်ဖိသၣ်ခွါလံ. ဖုခုၣ်ယုၢ်ဆိကမိၣ်လၢကလဲၤစးလိာ်ကွဲပှၤပိာ်မုၣ်တဂၤက့ၤနီၤ. ပှၤပိာ်မုၣ်တဂၤအမိၢ်တဲဝဲလၢ ပှၤကၢ်န့ၣ်နမၤမလဲၣ် တဲဝဲပှၤဖိၣ်ဃဲဆၢခိၣ်, အမိၢ်တအိၣ်အပၢ်တအိၣ်, ဆီၣ်ဖိၣ်ဃဲကၠီၣ်ဘျီၣ်ပှၤမဲာ်, ဖုခုၣ်ယုၢ်နီၣ်ဘၣ်မးလၢတၢ်တထံၣ်န့ၣ်ယ့ၣ်လီၤနီၤ. ဖုခုၣ်ယုၢ်န့ၣ်စိလီၤခိၣ်ဟးက့ၤစံၣ်ကဒါလီၤနီၤ. လၢခံန့ၣ် တၢ်မုၣ်တဂၤန့ၣ် မၢလီၤယၤန့ၣ်က့ၤန့ၣ် ဖုခုၣ်ယုၢ်လဲၤတဘူၣ်လၢၤဘၣ်. ဖုခုၣ်ယုၢ်နီၣ်ဘၣ်တၢ်တထံၣ်န့ၣ်နီၤ. ဘျီန့ၣ် အဝဲတဲဝဲဒၣ်ပၢ်န့ၣ်, ပၢ်ဧၢ, နကဲနာ်က့လၢကၠီၤလိၣ်ကၠီၤပၤန့ၣ် နတဘၣ်ပာ်ဒိၣ်ပာ်ထီလီၤနသးဘၣ်. တဲနပာ်ဒိၣ်ပာ်ထီလီၤသး လၢနဟဲအိၣ်ဖျဲၣ်လီၤန့ၣ် တမ့ၢ်လၢနဟဲဝံဟဲကၠီၤတၢ်နီတမံၤဘၣ် တဲဝဲဒၣ်. ဂ့ၤလၢနမိၢ်ဂ့ၤလၢနပၢ်, ဂ့ၤလၢနမိၢ်ဂ့ၤလၢနပၢ်လီၤ. တၢ်မ့မ့ၢ်ခုၣ်မ့မ့ၢ်နွဲၣ်န့ၣ် အမုၢ်ဒိၣ်အတံၤဒိၣ်ဒီးလီၤလၢအဖိဃီဒီးအဖိအတံၤဒိၣ်ဝဲဒၣ်န့ၣ် တဲဝဲဒၣ်. အမုၢ်မ့ၢ်ဒိၣ်ဒီးအတံၤဒိၣ်, အမုၢ်မ့ၢ်ဆံးဒီးအတံၤဆံးလီၤ. နၤနာ်က့န့ၣ် အဝဲတဲဝဲဒၣ်အပၢ်န့ၣ်, နၤနာ်က့န့ၣ် နမုၢ်မ့ၢ်တဒိၣ်ဘၣ်ဒၣ်န့ၣ် မ့ၢ်လၢနတံၤတဒိၣ်ဘၣ် တဲဝဲဒၣ်. မ့ၢ်ဒၣ်လၢနမုၢ်ဒိၣ်ဒီးနတံၤဒိၣ်လီၤ. တနာ်က့န့ၣ် တလိၣ်ပာ်ဆံးပှၤကညီဘၣ် တဲပှၤကညီန့ၣ် ပမ့ၢ်အူပမါဒိတၢ်မုၢ်တၢ်ဘိတလိၣ်န့ၣ် အဆံးဒိၣ်မးနီၤ. တနံၣ်န့ၣ် အဝဲ မ့ၢ်ဘၣ်လၢ အအိၣ်တၢ်လီၢ်မ့ၢ်ဂ့ၤ အိၣ်တၢ်လီၢ်မ့ၢ်ဘၣ် တၢ်မ့ၢ်တဃု တၢ်မ့ၢ်တမၤတွံၢ်မၤတဲာ်အီၤနီတကၠိၢ်ဘၣ်န့ၣ် တနံၣ်န့ၣ် အဝဲဒိၣ်ထီၣ်သ့ကဲလီၤ. တၢ်မ့ၢ်တက့တိၤပလၢာ်အီၤန့ၣ် တနံၣ်န့ၣ် အဒိၣ်ထီၣ်တကဲး တနံၣ်အဒိၣ်ထီၣ်ကဲးလီၤ. ကန့ၣ်တခီန့ၣ် ဘၣ်ဃးဒီးလၢနတံၤ နမုၢ်ဒိၣ်ဒီးနတံၤဒိၣ် နခိၣ်သ့ၣ်ဒိၣ်ဒီးနတံၤဒိၣ် နပာ်ဆံးလၢပှၤဆံးတကျါန့ၣ် တၢ်ပှၤဆံးလီၤဒီး နကပာ်ဆံးရုရုလီၤဒီး ဝဲလီၤဆံးဝဲဒၣ်ရုရုန့ၣ် တဲဝဲပၢ်န့ၣ်, ပှၤပၢ်ဒုးကနၣ်တမုာ်ဘၣ် ဖိမုၣ် ဖိမုၣ်, ပၢ်မ့ၢ်သိၣ်နၤလၢအဂ့ၤန့ၣ် နကနၣ်တမုာ်နီတဘျီဘၣ်. အခဲအံၤန့ၣ် ဘၣ်ဃးဒီးလၢဖိၣ်ဃဲဖိတဂၤန့ၣ် နသူၣ်မ့ၢ်လီနသးမ့ၢ်လီန့ၣ်, နသူၣ်မ့ၢ်အိၣ်န့ၢ်နသးမ့ၢ်အိၣ်န့ၢ်န့ၣ် က့ၣ်လီၤလဲၤလူၤကွံာ်ဖိၣ်ဃဲဖိတဂၤန့ၣ်လၢအချ့, မ့ၢ်တလဲၤလူၤဘၣ်န့ၣ် နကိာ်ဘိတကုးန့ၣ် ပၢ်ကဒီးသၢကုး, လဲၤမ့ၢ်ချ့. ဘျီန့ၣ်ဒ်သိးဒီး စီၤပၤဖိမုၣ်ဝဲၢ်ကိးဘျီဒီး မၤတဘၣ်လၢၤဘၣ်နီၤ. တဲတမ့ၢ်ဘၣ် ပၢ်ဧၢ, နမ့ၢ်မၢစ့ၢ်ကီးသးလဲၤတူၢ်တူၢ်ဒီး သးကလဲၤဒၣ်ဝဲ, သးတၢ်ဘူၣ်သးတၢ်ဝံၤဒီးသးကစၢ်လီၤ. နမ့ၢ်တသူၣ်ကညီၤ နမ့ၢ်တသးကညီၤဝဲယၤဘၣ်တနၢ်မ့ၢ်က့န့ၣ် ကွၢ်ဝဲနသး ကွၢ်ဝဲနတၢ်ဆၢတဲာ်လီၤ. သးဝဲဒၣ်ဒီးသးကလဲၤလီၤ. ပှၤကညီဒီးတမ့ၢ်လၢ အကဲဒိၣ်မ့ၢ်ဂ့ၤ, အကဲထီမ့ၢ်ဂ့ၤ, အဖှီၣ်မ့ၢ်ဂ့ၤ, အနးမ့ၢ်ဂ့ၤ, ပမ့ၢ်ဘၣ်သံလီၤဒီးတမ့ၢ်လၢ ပက့ၤဝံန့ၢ်က့ၤကၠီန့ၣ်နီတလိၣ်ဘၣ်. တၢ်လၢတၢ်က့ၤပျၢ်ပခံန့ၣ် ပက့ၤဝံပက့ၤကၠီန့ၣ်န့ၣ် တၢ်လၢတၢ်ဘူၣ်တၢ်ဘါ လၢတၢ်တမံၤဂ့ၤတမံၤဂ့ၤဒီး ပမ့ၢ်ဝီလီၤပာ်န့ၢ်အချံန့ၣ် ပကက့ၤဝံက့ၤကၠီဘၣ်အသၣ်လီၤ. ဝဲတဲဝဲပၢ်န့ၣ် ပှၤပၢ်ဝဲသးတလီၤဘၣ်, က့ၣ်လီၤကွံာ် နဘၣ်တဲအါတၢ်တဲဖဲဟံၣ်ပူၤဃီပူၤတဂ့ၤ, အိၣ်ဃီဂီၤယဒၢးခိၣ်လီၢ်ပူၤလီၤတဂ့ၤ, က့ၣ်လီၤမ့ၢ်ချ့. ဘျီန့ၣ်ဒ်သိးဒီးအဖိမုၣ်ဝဲၢ်ကိးတဂၤန့ၣ် နီၢ်မဲာ်ထံလီၤ အပၢ်ဝီဟးဘျီဒီး, တမ့ၢ်လၢအပၢ်ဝီဟးဘျီဒီး ဝဲမဲာ်ထံလီၤနာ်က့ဒီးသးဆူၣ်တ့က့လီၤနၤ. တဘျီန့ၣ်က့ၤချ့ထီၣ်ဝဲဒၣ်အကူအကၤ, က့ၤချ့ထီၣ်ဝဲဒၣ်အကူအကၤလၢ အကစၢ်ကူကစၢ်ကၤလၢအထူလံၤဖဲကၢ, တၢ်လၢစီၤပၤဖိမုၣ်လၢတၢ်အိၣ်တၢ်ယၢၤဒံးနီၤ, က့ၤချ့ထီၣ်ဝဲဒၣ်အထူလံၤဖဲကၢလီၤ ဘိၣ်ထီၣ်ဝဲဒၣ်လီၤဒီး က့ၣ်လီၤဟးဝဲဒၣ်န့ၣ်နီၤ. က့ၣ်လီၤလွဲ လွဲ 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 ပှၤ တၢ်လၢဖိၣ်ဃဲတဂၤန့ၣ် ယတနီၣ်ကးဘၣ်အီၤက့ဘၣ်, မ့ၢ်အိၣ်တၢ်လီၢ်ဖဲလဲၣ် အိၣ်တၢ်ကျဲဖဲလဲၣ် ယတနီၣ်ကးဘၣ်ဘၣ် ဝဲဆိကမိၣ်ဝဲ, ယပၢ်ဒုးမၢ မ့ၢ်ယလဲၤလူၤဒၣ် ယမ့ၢ်တလဲၤလူၤဘၣ်ဒီး ယပၢ်ဒုးကမၤသံယၤ. ဘျီန့ၣ်ဝဲလဲၤဝဲဒၣ်န့ၣ် လဲၤဝဲလဲၤဟးဃု, လဲၤဟးဃုဝဲဒၣ်န့ၣ်နီၤ, လဲၤဃုတနံၤဘၣ်တနံၤ, တနံၤဘၣ်တနံၤနီၤ ပှၤအံၤ ဖိၣ်ဃဲတဂၤမ့ၢ်အိၣ်ဖဲလဲၣ်နီၤ, ပှၤဒီးဟးဃုဒၣ်အံၤဘၣ်ဘၣ်လဲၣ်လဲၣ်, ဆိကမိၣ်ဝဲနီၣ်ထီၣ်ဘၣ်လၢ တၢ်အံၤယဲ, တၢ်အံၤယဲ, တၢ်အံၤ ယမ့ၢ်တတဲ ယပၢ်ကန့ၣ်ဘၣ်ဒုး ယပၢ်တဝီဟးလီၤယဘၣ် ဒီးခဲအံၤဒီး ယပၢ်ဝီဟးလီၤဒီး ယဘၣ်ဟး, ယဘၣ်တူၢ်မၤတၢ်ဖှီၣ် တူၢ်မၤဘၣ် တူၢ်မၤတၢ်နးလဲၣ်. အဝဲဆိကမိၣ်တလိၣ်ဘၣ်, တၢ်လၢတၢ်ဖှီၣ်တၢ်နးန့ၣ် တဂၤတဘျီန့ၣ် ကဘၣ်ထံၣ်ဘၣ် ကဘၣ်တူၢ်ဘၣ်လီၤ. သနာ်က့ဒီး တမ့ၢ်လၢအပူၤပှၤဘၣ်, ဖဲထီၣ်တၢ်ဒူလီၢ်ခိၣ်ဒီး တၢ်ဖှီၣ်တၢ်နး တၢ်ကီတၢ်ခဲဒီးတပူၤပှၤဘၣ်. တဂၤတဘျီန့ၣ်ကဘၣ်ထံၣ်ဘၣ် တဘျီညါခဲန့ၣ် ဝဲနီၣ်ထီၣ်ဘၣ်လီၤလၢ တၢ်ယဲ ကၠီၤဖိၣ်ဃဲတဂၤဒီး မ့မ့ၢ်က့ၤကီးလၢ ယတၢ်ဝံတၢ်ကၠီၤဒုးဖဲ အဆိဆိဒီး ကဘၣ်ထံၣ်တိၢ်နီၣ်လိာ်သးကွၢ်မး, မ့တမ့ၢ်ဒီး ယတၢ်ဝံတၢ်ကၠီၤဘၣ်ဒုး တထံၣ်တိၢ်နီၣ်လိာ်သးဘၣ်သ့ၣ်သ့လီၤ. အဝဲဆိကမိၣ်ဝဲ အဝဲဆိကမိၣ်ဝဲနာ်က့ဒီး ဝဲတဲဝဲက့ၤနီၤ ဝဲဘါထုကဖၣ်ထီၣ်က့ၤနီၤ, ပှၤဒ်သိးဒီး ပမ့ၢ်ဘၣ်တဲကၠီၤဖိၣ်ဃဲအီၤန့ၣ် တၢ်တနံၤညါခဲန့ၣ် ဒၣ်ကၠီကျီၢ်န့ၣ် ဒၣ်ကၠီကျီၢ်န့ၣ် အကၠီကျီၢ်န့ၣ် တဲအီၤတမ့ၢ်ဘၣ်, က့ၤက့ၤတၢ်တနံၤညါခဲအံၤ ပမ့ၢ်လဲၤဃုအီၣ်တၢ်ဃါအီၣ်တၢ်ဒီး ပကဘၣ်ပျၢ်လီၤခံလီၤ. အၢဒီးတဲဝဲ မ့ၢ်ပျၢ်တပျၢ်ယၤ ကၠီကျီၢ်ဧၢ ဘၣ်တၢ်နီတမံၤဘၣ် တဲဝဲဘျီညါခဲန့ၣ် ပျၢ်လီၤထီၣ်ခံဒီပုၢ်ဝဲၢ်ခံဂၤန့ၣ် ပျၢ်ထီၣ်ခံလွဲ လွဲ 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 လွဲတုၤဝဲဒၣ်လၢ စီၤပၤဖိမုၣ်တဂၤန့ၣ်အိၣ်န့ၣ်နီၤ. တုၤမ့ၢ်လဲၤလဲၤထံၣ်လိာ်သးဒီးစီၤပၤဖိမုၣ်လီၤဒုးသး, စီၤပၤဖိမုၣ်တဲအီၤတမ့ၢ်ဘၣ် ခွါဖိၣ်ဃဲဧၢ, ဒီး မ့ၢ်နအိၣ်ဟံၣ်နအိၣ်ဃီနအိၣ်ဒၢးနအိၣ်လီၢ်ဖဲလဲၣ်. အၢ တဲဝဲဒၣ်ယၤန့ၣ် ယအိၣ်ဒၢးယအိၣ်လီၢ်ဒၣ်ဃီလၢန့ၣ်န့ၣ် ဖးယံာ်ညါခဲတဲဝဲ ဒီးတဲဝဲယဟးဃုနၤအံၤ, စီၤပၤဖိမုၣ်န့ၣ် တဲယဟးဃုနၤအံၤ တနံၤဘၣ်တနံၤ တနံၤဘၣ်တနံၤန့ၣ် န့ၢ်သၢသီလံ. ဒီးစီၤပၤဖိမုၣ်ဧၢ, တဲဘၣ်မနုၤလဲၣ် လၢနဘၣ်ဟးဃုမးယၤတဘၢဘၢန့ၣ်န့ၣ်, နတၢ်လိၣ်နတၢ်မၢအိၣ်မနုၤလဲၣ်, တဲဝဲဒီးနတဲပျးဘၣ်မး, နတၢ်လိၣ်တၢ်မၢမ့ၢ်အိၣ်ဒီး ယမၤစၢၤနၤမ့ၢ်သ့ဒီး ယကမၤစၢၤနၤဒၣ်ဝဲ, ယမၤစၢၤနၤမ့ၢ်တသ့ဘၣ်ဃိဒီး ယမၤစၢၤနၤတသ့ဘၣ် တဲဝဲ. တဲဝဲဒၣ်တမ့ၢ်ဘၣ် ခွါဖိၣ်ဃဲဧၢ, တၢ်လၢသးဝဲတဂၤအံၤ တဲဝဲလၢ သးဟ့ၣ်လီၤဝဲဒၣ်နဆ့ကၤ, တၢ်သးကညီၤနၤန့ၣ် ယဟ့ၣ်လီၤနဆ့ကၤန့ၣ်, ဒ်သိးဒီးယပၢ်ဃီဒီး ဒ်သိးဒီးယပုၢ်က့ၤတဲအီၤန့ၣ် ယပၢ်ဃီဒီးအသူၣ်တမုာ်သးတမုာ်ဘၣ်, အဝဲဆိကမိၣ်ဝဲဒၣ်လၢ ယသူၣ်ဘၣ်သးလီနၤ, ဒ်သိးဒီး ယပုၢ်န့ၣ်က့ၤတဲဝဲအီၤန့ၣ်, ဒ်သိးဒီးယပၢ်ဃီဒီး အဝဲသူၣ်တမုာ်သးတမုာ်ဘၣ်ဒီး ယပၢ်န့ၣ် အဝဲမၢဝဲဒၣ်ယဟဲလူၤနၤန့ၣ် တဲဝဲဒၣ်. ဒီး တဲဝဲ စီၤပၤဖိမုၣ်ဧၢ, ဟဲလူၤယၤတဂ့ၤ, ခွံသလၣ်ဧၢ, က့ၤလူၤက့ၤနပၢ်န့ၣ် တဲဝဲဒၣ်. ယဲဒၣ်ဒုးယတၢ်တအိၣ်ယတၢ်တယၢၤဘၣ်, ယကဲဝဲဒၣ်ဖိၣ်ဃဲဆၢခိၣ်, တဲဝဲဒၣ်ယအိၣ် ဒီးဖိၣ်ဃဲဆၢခိၣ်န့ၣ် ယအိၣ်ဝဲဒၣ်ဒီးယကၠီကျီၢ်ခံကဒုအံၤလီၤ, တဲအိၣ်ခံဂၤအံၤလီၤ. ယအိၣ်ဒီးယကၠီကျီၢ်ဃီဒီး ယကၠီကျီၢ်ဒီး တၢ်ဝဲကဲလၢကျီၢ် တဲဝဲဒၣ်, ကဲဝဲလၢကျီၢ်ဘျီဒီးမၤတဘၣ်ဘၣ် တဲဝဲဒၣ်. တုၤမ့ၢ်လၢအကဲကျီၢ်လီၤတၢ်အဝဲခီဒီးမၤဘၣ်တၢ်ကျီၢ်, ကျီၢ်လီၤဒီး အဝဲကမၤဒ်သိးဒီး ပဝဲကဃုအီၣ်ယံၤတၢ်အီၣ်လၢဒ်သိးလၢ ယကအီၣ်ဃီဒီးဃုဝဲတသ့ဘၣ်. ဘျီညါခဲန့ၣ် စီၤပၤဖိမုၣ်တဲအီၤတဘၣ်ကိၢ်ဘၣ်, ခွါဖိၣ်ဃဲဧၢ, တၢ်လၢသးဝဲဒၣ်ဘၣ်ဒီးကမ့ၢ်သးတၢ်ဝံတၢ်ကၠီတနၤက့လီၤ. မ့တမ့ၢ်သးတၢ်ဝံတၢ်ကၠီတနၤဘၣ်ဒီး တမ့ၢ်လၢသးဟဲဃုနၤတဘၣ်ဘၣ်. သးဟဲဃုဒၣ်သၢနံၤ, တုၤမ့ၢ်လၢသးတယၢၤထီၣ်ဘၣ်နမံၤဘၣ်န့ၣ် သးတထံၣ်နၤဘၣ်. တုၤဖဲလၢသးယၢၤထီၣ်ဘၣ်နမံၤဘျီန့ၣ် သးထံၣ်တိၢ်နီၣ်ဒီးနၤလီၤ. မ့ၢ်နၤဒီး ဖှီၣ်ဂ့ၤနးဂ့ၤ မ့ၢ်တၢ်လၢသးတၢ်ဝံတၢ်ကၠီလီၤ. တဘျီန့ၣ် ပှၤတုၤမ့ၢ်လၢစီၤပၤဖိမုၣ်တဲအီၤန့ၣ်ဘျီဒီး မၤတဘၣ်ဘၣ်, တဲဝဲစီၤပၤဖိမုၣ်ဧၢ, မ့မ့ၢ်ဆ့ကီးလၢနတၢ်ဝံတၢ်ကၠီဒီး မ့ၢ်ဘၣ်အိၣ်ဃုာ်အိၣ်ဃုာ်, မ့ၢ်ဘၣ်အိၣ်ဃုာ်အီၣ်ဃုာ်ဒီးအိၣ်ဃုာ်အီၣ်ဃုာ်သ့က့လီၤ တဲဝဲ. တဘျီညါခဲန့ၣ် ဝဲက့ၤကဒါဝဲလီၢ်ခံန့ၣ်နီၤ. က့ၤကဒါလီၢ်ခံက့ၤဝဲလၢအဒၢးန့ၣ်နီၤ, ကၠီကျီၢ်ဃီဒီးပျးထီၣ်ဒီးဝဲဒၣ်အပုၢ်ခံန့ၣ်နီၤ. တုၤမ့ၢ်လၢကၠီကျီၢ်ပျးထီၣ်အပုၢ်ခံဘျီဒုးတၢ် က့ၤတုၤဝဲဒၣ်လၢဒၢးန့ၣ်နီၤ. က့ၤတုၤလၢဒၢးလီၤဒုးတၢ် ဖိၣ်ဃဲနီၤ, မ့ၢ်လၢအဒၢးဂ့ၤလီၢ်ဝါဘၣ်, တၢ်မ့ၢ်လၢစီၤပၤဖိမုၣ်ဃီဒုး အိၣ်လံၤအိၣ်လီၤဝဲလၢဒၢးဒိၣ်လီၢ်ခံဒၢးဂ့ၤလီၢ်ဝါဒီးတၢ် လဲၤထီၣ်ဝဲဒၣ်လၢဒၢးဖိၣ်ဃဲပူၤယါန့ၣ် တၢ်ဖံးဒါဒီး ဖံးဒါနာ်က့ဒီးအိၣ်အိၣ်ပှဲၤပှဲၤက့လီၤနီၤ. ဒ်သိးဒီးဘၣ်ဒီး အဒၢးန့ၣ် တကျၣ်ဒိၣ်ဒိၣ်တက့ၢ်ဘၣ်နီၤ. အိၣ်ဝဲဒၣ်ပာ်လီၢ်ခံန့ၣ်နီၤ. အိၣ်ကတဲာ်အိၣ်ကတီၤပှၤကညီလၢ အိၣ်ကတဲာ်အိၣ်ကတီၤတၢ်ဒုးတကျၣ်ဒိၣ်ဒိၣ်ဘၣ်နီၤ. ဒီးဘျီညါခဲန့ၣ် ပှၤအမါဒ်သိးဒီးစီၤပၤဖိမုၣ်တဲအီၤန့ၣ် တမ့ၢ်ဘၣ်, နဒၢးတဖျၢၣ်အံၤဒီး ဒ်သိးမးလၢ နမိၢ်နပၢ်အိၣ် ဒ်သိးလၢညါခါန့ၣ် နမိၢ်နပၢ်အိၣ်ဒံးဧါ. သးမိၢ်သးပၢ်အိၣ်ဒၢးတဖျၢၣ်အံၤလီၤ. တဲဝဲလၢညါခါန့ၣ် သးမိၢ်သံဖဲဒၢးတဖျၢၣ်ပူၤအံၤ, သးပၢ်သံဖဲဒၢးတဖျၢၣ်ပူၤအံၤလီၤ. တနၤမ့ၢ်က့ၤဒီး သးပၢ်သံဖးယံာ်လံ, တဲဝဲဒၣ်. သးမိၢ်န့ၣ်သံလၢ သးနီၢ်ဆံးခါ သးတကျၢၤသးတခီဒံးဘၣ်လံ. သးပၢ်န့ၣ်တဲပျးသးတၢ်လီၤ. တဘျီညါခဲန့ၣ် မၤသ့မၤတဘၣ်ဘၣ်, ဒ်သိးဒီး စီၤပၤဖိမုၣ်ဃီဒီး တၢ်မ့ၢ်တီဖိၣ်ဃဲဃီဒီး အဘုတအိၣ်အမ့ၤတအိၣ်ဘၣ်နီၤ, အဘုအိၣ်မ့ၤတအိၣ်ဘၣ်ဘျီဒီး ဘၣ်အီၣ်ဝဲဒၣ်လၢဖိၣ်ဃဲအသီန့ၣ်နီၤ, တနၢ်မ့ၢ်က့ၤဒီးအိၣ်ဝဲလၢသကွံသူသကွံသၣ်မတၤန့ၣ် ဒ်သိးဒီး ကၠီဖိၣ်ဃဲဃီဒီး ပှၤစးထီၣ်မ့ၢ်လၢစီၤပၤဖိမုၣ်အိၣ်ဒီးဘျီဒီး ပှၤအဝဲတၢ်ကူၣ်ထီၣ်လၢသီတမံၤကလီၤနီၤ, တၢ်ဒ် ယအိၣ်ထီၣ်ဒီးယမိၢ်ဖိ အိၣ်ဒီးယမါဒီး ယမ့ၢ်ဟးဃုအီၣ်တၢ်ကါအံၤဒီး ပှၤ ဘၣ်ဒီးယမါဒီးအီၣ်ပျၢ်ယၤတကဲတယံာ်ဘၣ်, ဘျီညါခဲန့ၣ် ယကဘၣ်မၤတၢ်ကူၣ်လၢသီတမံၤ, ဘျီညါခဲန့ၣ် ဝဲဃ့ဝဲတၢ်ကူၣ်လၢအကၠီအိၣ်န့ၣ်, အကၠီကျီၢ်အိၣ်န့ၣ်နီၤ. ဃ့ဝဲတၢ်ကူၣ်လၢအကၠီကျီၢ်ဘျီဒီး တၢ်အကၠီကျီၢ်တဲအီၤတမ့ၢ်ဘၣ်, က့ၤက့ၤ တၢ်လၢအိၣ်ထီၣ်ဒီးနဖိ အိၣ်ထီၣ်ဒီးနမါဒီး နကဘၣ်မၤလၢအသီသၢ, ဒ်သိးဒီးနကဘၣ်လဲၤဃုတၢ်မၤလၢပှၤကျါန့ၣ်, ဒ်သိးလၢစီၤပၤဝ့ၢ်မတၤန့ၣ်ဒီး နမ့ၢ်တလဲၤဃုအီၣ်တၢ်မၤန့ၢ်ဘၣ်ဒီး နဖိနမါအိၣ်ဒီးနၤတသ့ဘၣ်, မၤဒ်န့ၣ်ဒီး ဒီးမ့ၢ်ကဒီးမ့ၢ်ကယၤ, ဘၣ်ညါခဲန့ၣ် ပှၤဝဲဃူထီၣ်ရၤမး တညါခဲန့ၣ်, ဃူအမုၢ်ဝါထီၣ်န့ၣ် ဝဲလဲၤဃုတၢ်ဖံးတၢ်မၤလီၤနီၤ, လဲၤဃုဝဲတမူတကိးလၢ စီၤပၤပျဲၢ်စီၤပၤဘီၣ်မတၤန့ၣ်နီၤ. ဒ်သိးဒီးစီၤပၤပျဲၢ်စီၤပၤဘီၣ်ဃီဒီး ဝဲတသ့ၣ်ညါဖိၣ်ဃဲဒ်သိးလၢ ဝဲတသ့ၣ်ညါဝဲလၢစီၤပၤမၢ်ဘၣ်နီၤ, ဒ်သိးဒီး စီၤပၤဖိမုၣ်ဝဲၢ်ကိးအဝၤဘၣ်နီၤ, ဒ်သိးဒီးဖိၣ်ဃဲအီၤဒီး တသ့ၣ်ညါဝဲကဲဘၣ်နီၤ. ဒီးဘျီညါခဲန့ၣ် ပှၤဝဲလဲၤဃုဝဲမူတကိးလၢစီၤပၤပျဲၢ်န့ၣ် လဲၤဃုဖံးလဲၤဃုမၤဝဲဒၣ်န့ၣ်နီၤ. လဲၤဃုဖံးလဲၤဃုမၤဒီးပှၤ ဒ်သိးဒီးဖိၣ်ဃဲန့ၣ် လဲၤဖံးလဲၤမၤဒီးပှၤစဲးမးနီၤ, ဘၣ်ဃးလၢဖံးလၢမၤဒီးစီၤပၤပျဲၢ်ကျါန့ၣ်စဲးမးနီၤ, ဖံးတၢ်မၤတၢ်ဖံးဖဲပှၤကမၢန့ၣ် မၤကိးမံၤနီၤ. ပှၤဘျီညါခဲန့ၣ် တနံၤတနံၤန့ၣ် ပှၤဟ့ၣ်လီၤလၢယဲၢ်ဘးဃုဘးနီၤ, ဒီးဘုသးသ့ၣ်တတလီၤဒီးတၢ်အီၣ်တၢ်အီမနုၤနီၤ ဝဲက့ၤဝဲဒၣ် တနံၤဂီၢ်တနံၤဂီၢ်န့ၣ် ပှၤဘျီညါခဲဝဲလဲၤကိးမုၢ်နံၤ ကိးမုၢ်နံၤနီၤ ပမ့ၢ်တဲလၢဖုၣ်န့ၣ် ပမ့ၢ်တဲလၢဖုၣ်န့ၣ် ဒ်သိးဒီး စီၤပၤပျဲၢ်န့ၣ် အါဒုအါဂၤန့ၣ်နီၤ, ဒ်သိးဒီးအပုၢ်တဒါန့ၣ် ဒ်သိးဒီး စီၤပၤဖိမုၣ်လၢအပုၢ်တကျးန့ၣ်နီၤ, ဝဲကွၢ်ဝဲထံၣ်ဝဲလၢဖိၣ်ဃဲဟဲမၤတၢ်န့ၣ်နီၤ, ထံၣ်လၢဖိၣ်ဃဲဟဲမၤလီၤဒီး ဝဲက့ၤတဲဘၣ်ဝဲလၢအပၢ်န့ၣ်, တဲဒၣ်မ့ၢ်ဘၣ်ပၢ်ဧၢ, တၢ်လၢမုၢ်ဆါမဟါတနံၤန့ၣ် နီၢ်အဝၤဟဲမၤတၢ်လၢနဝ့ၢ်ပူၤန့ၣ် နသ့ၣ်ညါဧါ ဒီးပကသ့ၣ်ညါဒ်လဲၣ်နၤ တဲဝဲ နတဲဘၣ်ပှၤယဒုး ဖဲလဲၣ်ဂၤ ဖဲလဲၣ်ဂၤ သးကမၤသံဒံး, မ့ၢ်တဲဘၣ်သးန့ၣ်ကဲလံ သးကမၤသံဒံး, ပၢ်တဲနကမၤသံယါန့ၣ်လီၤ ပတဲဘၣ်နၤကဘူၣ်ဧါ, တဲဘၣ်ဘိ မ့ၢ်ဟဲဒီးနံၤန့ၣ် တဲဘၣ်သးထံး တဲဝဲ တဘျီညါခဲန့ၣ်ဒုး ပှၤ ပမ့ၢ်ဘၣ်တဲဒ်သိးဖိၣ်ဃဲဒီးတၢ်တကျီတခီဘၣ်နီၤ, မုၢ်ဆ့ၣ်ထီၣ်ဒီးဝဲလဲၤဝဲဒၣ်န့ၣ်, တုၤမ့ၢ်လၢအဝဲလဲၤဘျီဒီး န့ၣ် စီၤပၤဖိမုၣ်ဃီဒီးတဲဘၣ်န့ၣ် တၢ်တဂၤန့ၣ်လီၤ, တဲဝဲဒၣ်နီၢ်နီၢ်အဝၤန့ၣ် တၢ်တဂၤန့ၣ်လီၤ. တဘျီညါန့ၣ် အဝဲကိးထီၣ်မိၢ်ကံမါယါန့ၣ် ကဲ မိၢ်ကံမါယါ လဲၤဖီၣ်ပှၤတဂၤန့ၣ်ဒံး ဟဲက့ၤမူလၢသးအိၣ်ဒံး ဘၣ်ဃးလၢစီၤပၤပျဲၢ်ဃီဒီး စီၤပၤမ့ၢ်ကိးလီၤကန့ၣ်ဘျီဒီး ကဘၣ်လဲၤဝဲသၢနီၤ လဲၤဘၣ်အိၣ်ဘူၣ်ဘၣ်. ဘျီညါခဲန့ၣ် ပှၤလဲၤဖီၣ်ဝဲဒၣ်န့ၣ်နီၤ, တုၤမ့ၢ်လၢပှၤလဲၤဖီၣ်ဘျီဒီး ပှၤလဲၤဖီၣ်လီၤဒီး ပှၤက့ၤမူဝဲဒၣ်လၢစီၤပၤအိၣ်န့ၣ်, တုၤမ့ၢ်လၢပှၤက့ၤမူလၢစီၤပၤအိၣ်ဘျီဒီး ပှၤစီၤပၤစံးအီၤ နၤ နအိၣ်ဖဲလဲၣ်, နအိၣ်တ့ၢ်ခံတံၤဘိဖဲလဲၣ်, နဟဲတူၢ်ငါဘၣ်လၢ ဘျုးနံၤဘျုးနံၤလံ, ဘျုးနံၤဘျုးသီလံ. တဲဝဲယအိၣ်တၢ်လီၢ်တခီလၢန့ၣ်န့ၣ်, နၤ နဖိသၣ်ခွါ, နဖုပှၢ်, စီၤပၤစံးအီၤ တဲဝဲဒၣ် ဖိသၣ်ခွါဒုးတမ့ၢ်ဘၣ်, တဲဝဲဒၣ်သးဖုပှၢ်လံ, တဲဝဲဒၣ်. ဘၣ်မနုၤလဲၣ် တၢ်စီၤပၤနစံးယၤန့ၣ် တဲဝဲ, တဲဝဲဒၣ် ယဖုပှၢ်အံၤန့ၣ် ယကတဲပျးနၤဒၣ်ဝဲ တဲတၢ်ဂ့ၢ်တၢ်ကျိၤန့ၣ်, တၢ်လၢယဖုပှၢ်န့ၣ် တဲဝဲဒၣ်တၢ်လၢစီၤပၤဖိမုၣ်အိၣ်တဂၤ တဲဝဲဒၣ်တၢ်လၢအစးခါန့ၣ် တၢ်လဲၤထံၣ်အီၤလၢတၢ်အီၣ်လုၢ်ထံန့ၣ် တၢ်ဝဲဒၣ်သးကူတဘၣ်သးသီတဂ့ၤဘၣ်, တၢ်ဟ့ၣ်လီၤဝဲဒၣ်သးလၢအကူအကၤန့ၣ်ဒီး သးဝဲဒၣ်သးကူဘၣ်သီက့ၤထီၣ်တကဲး, သးကူဘၣ်သီက့ၤထီၣ်တကဲးဒီး အသးမါလီၤတဲပျးသး တဲသးမါမ့ၢ်တတဲပျးသးလီၢ်ခံဘၣ်န့ၣ် သးတသ့ၣ်ညါဘၣ်. တဘျီန့ၣ်ပှၤ အမံၤပှၢ်ဒီးကနၣ်ဝဲယၤန့ၣ်, တဲ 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 တဲဝဲဝံၤလံအဝံၤလံ, ဘျီန့ၣ် အီ တဲဝဲနၤလီၤနီၤ, ဘၣ်မနုၤလီၤ တၢ်စီၤပၤ တဲနတဲလၢယၤလီၤန့ၣ် ဘၣ်ဃးလၢနၤအံၤ တဲဝဲနန့ၢ်န့ၣ်ယဖိမုၣ်ဒီး အခါအံၤဒုး ယကဟ့ၣ်နၤတၢ်တမံၤ, နကဟ့ၣ်ယၤမနုၤလဲၣ်, ကၠီကၠီၤပၤတဲဝဲ, နမ့ၢ်ဟ့ၣ်ယၤလၢတၢ်ဂ့ၤတၢ်ဝါဒုးကိးညါ, နမ့ၢ်ဟ့ၣ်ယၤလၢတၢ်ကီတၢ်ခဲဒုး ယတမၤတဘၣ်ဘၣ် တဲဝဲဒၣ်. ယဟ့ၣ်နၤလၢတၢ်ဂ့ၤတၢ်ဝါလီၤ တဲဝဲ. အခါအံၤန့ၣ် တဲဝဲ, နၤအံၤနန့ၢ်ဒီးယဖိမုၣ်န့ၣ် ယဖိမုၣ်ဒုးယကကိးက့ၤလီၤ တဲဝဲ, နကဘၣ်ဒုးသ့ၣ်ဖှံသးဆီဒီးယဆီ, နမ့ၢ်ဒုးသ့ၣ်ဖှံသးဒီးနဆီဒီးယဆီန့ၣ်, နဆီန့ၣ် သ့ၣ်ဖှံယဆီမ့ၢ်နၢၤလီၤဒီး နမါန့ၣ် နမါန့ၣ် နကန့ၢ်ဘၣ်လီၤ တဲဝဲ, နမ့ၢ်နဆီန့ၣ် သ့ၣ်ဖှံယဆီမ့ၢ်တနၢၤဘၣ်ဒီး နမါန့ၣ် ယကမၢဟးက့ၤအိၣ်က့ၤဒီးယကစၢ်လီၤ. နကစၢ်န့ၣ် ယကမၤသ့ပျၢ်နၤ, ယဖိမုၣ်န့ၣ် ယကမၢဟးက့ၤအိၣ်က့ၤဒီးယကစၢ်အိၣ် တဲဝဲ. ဘၣ်ဃးဒီးလၢနဆီန့ၣ် သ့ၣ်ဖှံယဆီမ့ၢ်နၢၤဒီး ယကဟ့ၣ်ပျၢ်နၤဒီးကျိၣ်ဒီးစ့, ယဖိမုၣ်တဂၤဒီးမ့ၢ်အိၣ်ဒၣ်ဝဲလၢနအိၣ်န့ၣ် အိၣ်ဒၣ်ဝဲ. တဘျီညါခဲန့ၣ် က့ၤကွံာ် 3 နံၤ 3 သီန့ၣ် နကဘၣ်ဟဲဆှၢနဆီတၤတုၤ ပှၤတဘျီညါခဲန့ၣ် ဖိၣ်ဃဲန့ၣ် တယာ်တၢ်ခိတၢ်ချံတဘၣ်ဒီး ဂၤဝီဟးက့ၤဝဲန့ၣ်နီၤ. တုၤမ့ၢ်လၢပှၤဝီဟးက့ၤလီၤဒီး ဝဲဟးက့ၤဝဲန့ၣ် အဝဲဟးက့ၤဝဲလၢမဲာ်တဂ့ၤနါတဂ့ၤဘၣ်န့ၣ်နီၤ. အဝဲဟဲက့ၤဆိကမိၣ်ဝဲတၢ်တအိၣ်နီတမံၤဒီး ဆီတဘ့ၣ်တအိၣ်, တၢ်တအိၣ်နီတမံၤဘျီဒီး ပကလဲၤဒုးသ့ၣ်ဖှံသးဒ်လဲၣ် အဝဲဆိကမိၣ်ဝဲ ပှၤဒ်သိးဒီး ကၠီဖိၣ်ဃဲန့ၣ် ဟဲက့ၤ ဟဲက့ၤ ဟဲက့ၤတုၤဝဲဒၣ်လၢဟံၣ်န့ၣ်နီၤ. ဟဲက့ၤတုၤလၢဟံၣ်ဘျီဒီး တၢ်အမါစံးအီၤ ဘၣ်မနုၤလဲၣ် ပှၤဖိခွါဧၢ, တၢ်တနံၤညါအံၤ နဟဲက့ၤမးနမဲာ်တမုာ်နနါတမုာ်လဲၣ်. အဝဲတဲအီၤ မဲာ်မုာ်မး ကၠီဖိၣ်ဃဲန့ၣ်တဲအီၤ, တၢ်တနံၤညါအံၤ တဒံးဘၣ်ဂၤဘၣ်, တဲယလဲၤတူၢ်ငါတၢ်လိၣ်န့ၣ် ဘၣ်လၢနပၢ်တၢ်လီၢ်တၢ်ကျဲဃီ တဲဝဲဒၣ်. နပၢ်န့ၣ် တဲယၤဘၣ်ဃးဒီးလၢခဲအံၤန့ၣ် ယန့ၢ်ဘၣ်ဒီးနၤအံၤ ယကဘၣ်လဲၤမၤတၤတၢ်တမံၤ, တဲမ့ၢ်တလဲၤမၤတၤနီတမံၤဘၣ်ဒီး တသ့ဘၣ် ကမၤသံယၤ, ယလဲၤမၤတၤတၢ်မ့ၢ်တနၢၤဘၣ်ဒီးကမၤသံယၤ တဲဝဲဒၣ်. တၢ်ဂ့ၢ်တၢ်ကျိၤန့ၣ် ကန့ၣ် တဲဝဲဒၣ်, နဘၣ်လီၤအကမၤသံနၤန့ၣ် တၢ်ဂ့ၢ်တၢ်ကျိၤဒ်လဲၣ် အမါတဲအီၤ. တမ့ၢ်ဘၣ်တဲဝဲလၢ နဟ့ၣ်ဒုးယဆ့ကူဆ့ကၤခါန့ၣ် အဝဲသးတမုာ်ဘၣ် လၢနပုၢ်က့ၤတဲန့ၣ်, တုၤမ့ၢ်လၢအဝီဟးလီၤနၤလၢနဟဲအိၣ်နီၤဒီးယၤခါန့ၣ် အဝဲသးန့ၣ်ဒ်တမုာ်ထီၣ်ဘၣ် ဒ်သိးဒီးမ့ၣ်အူလၢကဲထီၣ်လၢသးဒွဲပူၤန့ၣ် တဲဝဲ. တဒံးဘၣ်ဂၤဘၣ် အမါတဲအီၤ, ပၢ်နသးမ့ၢ်ဆူၣ်ဘၣ်ကိၢ်ဘၣ်ဂီၤဘၣ် တၢ်လၢပကဲထီၣ်ပှၤကညီန့ၣ် ပအိၣ်ဒီးပတၢ်ဘူၣ်ဒီးပတၢ်ဘါ ပဘၣ်မုၢ်ဟါန့ၣ် ပဘၣ်ဘါတၢ်လၢပလီၢ်မံကိၣ် ဒီးပဘၣ်ဃ့ဘါလၢကစၢ်ကျီကစၢ်ယွၤယါ တဲဝဲ. ဒီး တကန့ၣ်တကန့ၣ်ယါ တဲပှၤမုၣ်ပှၢ်ဧၢ, ဟ့ၣ်ကူၣ်ဟ့ၣ်စၢ်ယၤက့ၤ တဲဝဲဒၣ်လၢ ယပၢ်တဲလၢကမၢလဲၤမၤတၤတၢ်န့ၣ် မတၤဒုးဂ့ၢ်ကျိၤလၢမၤတၤမနုၤလဲၣ် အမါတဲအီၤ. တမ့ၢ်ဘၣ် တဲမၢလဲၤဒုးသ့ၣ်ဖှံသးဆီ တဲဝဲ, ဒုးသ့ၣ်ဖှံသးဆီဒီးမ့ၢ်လံ ယဆီတအိၣ်နီတဘ့ၣ် တဲဝဲ, ပဘၣ်မၤဒ်လဲၣ်. တလိၣ်ကိၢ်ဘၣ် တဲတၢ်လၢအခါမ့ၢ်ဘၣ်န့ၣ် တၢ်အဟဲဝဲလီၤ တဲဝဲ တလိၣ်ဃုဘၣ် တၢ်မၤစၢၤဟဲဝဲလီၤ တဲတဘၣ်ကိၢ်ဘၣ် ပှၤဖုပှၢ်ဧၢ. တဘျီန့ၣ် ပှၤအဝဲတမံတန့ၢ်က့ၤတန့ၢ်ဘၣ်, အဝဲလဲၤဝဲလၢအကၠီအိၣ်န့ၣ် စံၣ်လီၤဟးဝဲလၢအကၠီအိၣ်န့ၣ်နီၤ. Sorry နီၤ. တုၤမ့ၢ်လၢဝဲစံၣ်လီၤလၢအကၠီလီၤဒီး ပှၤအဝဲကွၢ်ထီၣ်ဝဲဒၣ်အကၠီမဲာ်တမဲာ်ထံလီၤ. အကၠီကျီၢ်တဲအီၤတမ့ၢ်ဘၣ်, က့ၤက့ၤ, တၢ်တနံၤညါန့ၣ် နဟဲလၢယအိၣ်ဒီးနမဲာ်ထံလီၤ နမဲာ်နိလီၤဒီးမၢ်နဖိနမါမၤယဲၢ်နၤဒ်လဲၣ်. တမ့ၢ်ဘၣ်, ကၠီကျီၢ်ဧၢ တဲတမ့ၢ်လၢယဖိယမါမၤယၤတမ့ၢ်ဘၣ် တဲဝဲဒၣ်. တၢ်တနံၤညါခဲအံၤန့ၣ် ယဟဲလၢနအိၣ်အံၤ တဒံးဘၣ်ဂၤဘၣ် တဲဝဲဒၣ်. ယလိၣ်ဘၣ်တၢ်မၤစၢၤလၢနၤ မ့ၢ်နမၤစၢၤယၤဒုးကသ့ ကဲယၤတသ့ၣ်ညါဘၣ်. ဒီးနလိၣ်ဘၣ်တၢ်မၤစၢၤဒီးနတဲပၠးမး တဲဝဲက့ၤက့ၤ နမ့ၢ်တဲပၠးဒီးပသ့ၣ်ညါ, နမ့ၢ်တတဲပၠးပှၤ, တတဲပၠးပှၤဘၣ်ဒီးပတသ့ၣ်ညါဘၣ် တဲဝဲ. ဘျီန့ၣ် ဒ်သိးဒီး အပုၢ်ဂီၤဒုးတဲပၠးဝဲဒၣ်န့ၣ် တဲဝဲတမ့ၢ်ဘၣ်လၢ တၢ်တနံၤန့ၣ် တၢ်လဲၤလၢ စီၤပၤဝ့ၢ်န့ၣ် တၢ်လဲၤတူၢ်ငါန့ၣ် စီၤပၤဃီဒုးဘၣ်ဒီးလၢသးမံၤပှၢ်န့ၣ် တဲဝဲ. ဘၣ်ဒီးလၢသးမံၤပှၢ်လီၤဒုးတၢ် အဝဲဃ့ၢ်ထံကီၢ်ထံယၤန့ၣ် အခါန့ၣ် တဲဝဲဒၣ်တၢ်လိၣ်ဘၣ်ဝဲဒၣ် ဘၣ်ဃးဒီးလၢသးဘၣ်လဲၤမၤတၤတၢ်န့ၣ် သးဘၣ်လဲၤဒုးသံၣ်ဖှံတၤဆီ တဲဝဲ. မ့ၢ်ယလဲၤဒုးသံၣ်ဖှံတၤဆီဒီးန့ၣ် ယဆီန့ၣ် သံၣ်ဖှံအဆီမ့ၢ်နၢၤန့ၣ် မ့ၢ်ဘၣ်ဃးဒီးလၢယမါန့ၣ် ယကစၢ်န့ၣ် ယကန့ၢ်ဘၣ်ဒံးတဲဝဲ, မ့ၢ်ဘၣ်ဃးဒီးလၢယဆီန့ၣ် သ့ၣ်ဖှံအဆီမ့ၢ်တနၢၤဘၣ်န့ၣ် အဝဲန့ၣ်ကဟံးက့ၤဝဲဒၣ် အဖိမုၣ်န့ၣ် ကဟံးဒီးအဖိမုၣ်မးတကးဘၣ်, ကမၤသံပၠးဒီးယၤဒံး, ကမၤသံပၠးယၤတကးဘၣ်န့ၣ် ကမၤသံပၠးဒီးနၤဒံး တဲဝဲဒၣ်. တဘျီန့ၣ်လၢ ယဆီန့ၣ် သ့ၣ်ဖှံအဆီမ့ၢ်နၢၤန့ၣ် အဖိမုၣ်န့ၣ် အိၣ်ဒီးယၤ အိၣ်ဒီးယၤဝဲအဲၣ်ဝဲ, နာ်က့န့ၣ် သးကဟ့ၣ်ပၠးသးတက့ၢ်ဒံး, သးတဲသးန့ၣ်, တဘၣ်ကိၢ်ဘၣ်တဲဝဲက့ၤက့ၤ, သးမၤစၢၤနၤသ့လံ မ့ၢ်သးဂ့ၢ်ဝဲန့ၣ်န့ၣ် သးဂ့ၢ်ဝဲန့ၣ်န့ၣ် သးမၤစၢၤနၤသ့လံ, အိၣ်တၢ်ပှဲၤနံၤပှဲၤသီလဲၣ် က့ၤက့ၤတဲဝဲန့ၣ် ဒ်သိးဒီးအသ့ၣ်အဖးနၤဒီး ကဘၣ်သ့ၣ်ဖးနၤဒၣ်ဃီ, တဲယၤဒုး 3 သီလီၤ, မ့ၢ် 3 သီဒုး နတၢ်အံၤအိၣ်တီၢ်လၢဂီၤလီၤဒီး က့ၤက့ၤ နတတဲဆိဒီးတဲဝဲ, အိၣ်ဒီးတတဲဆိယဲဘၣ် တဲဝဲ. တဘျီညါခဲန့ၣ် အကၠီသ့ၣ်အီၤဘၣ်ကိၢ်ဘၣ်ဂီၤဘၣ်, က့ၤအီၣ်က့ၤလၢနမ့ၢ်ဝံၣ်ဃီ ခဲကီးနဆိကမိၣ်ဆိကမး ကန့ၢ်ဘၣ်ကီးတၢ်ဆူးတၢ်ဆါ တဘျီညါခဲန့ၣ် ဝဲက့ၤဝဲဒၣ်န့ၣ် က့ၤသး အမါဒုးတ့ၤအီၣ်ဖီ မ့မ့ၢ်တၢ်မံၤတၢ်ဝဲလဲၤသူၣ်ငါဒီးန့ၢ်အီၣ်ဘုဘ့ၣ်ဘုသးလံက့ၤနီၤ, အိၣ်လၢခံတၢ် အမါတ့ၤအီၣ်ဖီဝဲဒၣ်မုၢ်မုၢ်နီၢ်နီၢ်, အမါတ့ၤအီၣ်ဖီဘျီဒီးဝဲလဲၤဟးက့ၤဘျီဒီး အမါတၢ်ခွဲးလီၤန့ၢ်ဝဲအမဲာ်ထံကဲ ပှၤဖုပှၢ်ဧၢ အီၣ်မ့ၤဟီတဲဝဲ, နဟးလဲၤလိၤ နဆိကမိၣ်တၢ်လဲၤလိၤ ခဲကီးနကန့ၢ်တၢ်ဆါဒီးနကဆိးက့ဒီးနကသံဘၣ်ကီးတဲဝဲ နမ့ၢ်သံဒီးယၤန့ၣ် ယအိၣ်ဘၣ်တၢ်လီၢ်ဒီးတပၢၢ်ဘၣ်, တမ့ၢ်က့ၤလၢမိၢ်ပၢ်အိၣ်ဒီး မိၢ်ပၢ်မ့ၢ်မၤနၢၤယၤဒီး ယမၤတဘၣ်ဘၣ် တဲဝဲဒၣ်. အီၣ်မ့ၤကၢ်ခီ, ဘျီညါခဲန့ၣ် ဝဲအီၣ်ဝဲမ့ၤန့ၣ် ဒီမါဝၤခံဂၤန့ၣ် အီၣ်အီၣ်အီၣ်တဘျီဖိလီၤ, ပၢၢ်တုၤဒီးဝဲဒၣ်လၢမုၢ်ဟါန့ၣ်နီၤ, ပၢၢ်တုၤလၢမုၢ်ဟါလီၤဒီး ပၢၢ်တုၤလၢမုၢ်ဟါလီၤဒီး အိၣ်ဝဲလၢဘၣ်မံန့ၣ်နီၤ, မံ မံမံပၢၢ်တုၤလၢမုၢ်ဝါထီၣ်န့ၣ် သးအမါန့ၣ် ကဲထီၣ်ဖီတ့ၤအီၣ်ကဲ ပှၤဖုပှၢ်ဧၢ မ့ၢ်ဘၣ်လဲၤန့ၣ်လဲၤဃီ တဲဝဲ, ဒီးဘၣ်လဲၤန့ၣ်လဲၤဃီလီၤ ပှၤမုၢ်ပှၢ် နဆီမး, ဆီန့ၣ်တလိၣ်ဘၣ်တဲ အဟဲဝဲလီၤနလဲၤဃီ, လီၤန့ၣ်ခဲန့ၣ် ဝဲလဲၤဝဲဒၣ်န့ၣ် ဝဲလဲၤလီၤဒ်သိးလဲၤလၢအကၠီကျီဝဲနီၤ, လဲၤလၢအကၠီကျီဘျီဒီး အကၠီကျီန့ၣ်တဲအီၤကဲ ခါန့ၣ် ယကလိၣ်ထီၣ်သးလၢ ဆီ လဲၤကၠီယၤ, ယကလဲၤကၠီနၤဒၣ်ဝဲ တဲဝဲ, ဘျီခဲန့ၣ် အကၠီကျီဒီးလိၣ်သးလၢဆီန့ၣ်, လိၣ်သးလၢဆီလီၤဒီး အပုၢ်ဃီဒီးကၠီထီၣ်ဝဲဃဲ လဲၤကၠီဝဲတၢ်လဲၤကိး ကိးကိး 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 ကိးကိးလၢကျဲန့ၣ်နီၤ, လဲၤ လဲၤလဲၤတုၤလၢ စီၤပၤဝ့ၢ်လီၤဒီးတၢ် စီၤပၤတဲ ပှၤဖိဃဲန့ၣ်ဟဲလံဧါ, ဟဲလံ, ပှၤတဲ အဆီပာ်, ပာ်မး ပှၤတဲ ဆီဘ့ၣ်ဖိဖးဂီၤကၠီၣ်ခီၣ်မစုခွဲးရဲၣ်နၤ, ပှၤမ့ၢ်ပာ်ဒီးခဲ ပျဲကပိာ်ထီၣ်မိၢ်လီၤ, ထံၣ်ညါခဲစီၤပၤန့ၣ်ပိာ်ထီၣ်မိၢ်န့ၣ် ဘူ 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 တထံၣ်နီၤ, ပှၤမ့ၢ်ဘၣ်ဃးဒီးလၢ ပှၤဒူဖိဝၤတဝီဖိအပျဲၢ်ဘီၣ်ဒီး ဟဲဝဲပြဲၤ ကလါန့ၣ်နီၤ, တုၤမ့ၢ်လၢဟဲပြဲၤလီၤဒီး ပှၤမ့ၢ်ဘၣ်ကစၢ်စီၤပၤနပိာ်ထီၣ်မိၢ်မးလၢမုၢ်ဂီၤခီန့ၣ် နမၤယဲမနုၤလဲၣ် တမ့ၢ်ဘၣ် ပျဲၢ်သ့ၣ်ဘီၣ်သ့ၣ် တၢ်တနံၤညါခဲအံၤ ဘၣ်ဃးဒီးလၢ သးကဒုးသ့ၣ်ဖှံတၢ်ဆီ တဲဝဲ, သးကဒုးသ့ၣ်ဖှံတၢ်ဆီဒီးဖိၣ်ဃဲ တဲဝဲဒၣ်, သးဆီမ့ၢ်နၢၤန့ၣ် ဘၣ်ဃးဒီးလၢဖိၣ်ဃဲတဂၤအံၤ သးကမၤသံ, ဖိၣ်ဃဲတဂၤအံၤန့ၣ် သးကမၤသံန့ၣ် အတၢ်ဂ့ၢ်တၢ်ကျိၤဒ်လဲၣ်, ဘၣ်ဃးဒီးလၢသးဖိမုၣ်လဲၤအဲၣ်ဘၣ်ဒီးန့ၣ် သးသူၣ်တမံသးသးတမုာ်ဘၣ်န့ၣ် သးကမၤသံအီၤ တဲဝဲ တဘျီညါခဲန့ၣ် ကဲ ဖိၣ်ဃဲ ပျၢ်လီၤနဆီ တဲဝဲ, တဘျီညါခဲန့ၣ် ဖိၣ်ဃဲပျၢ်လီၤဝဲဒၣ်ဆီန့ၣ်နီၤ, တုၤမ့ၢ်လၢဖိၣ်ဃဲပျၢ်လီၤဆီလီၤဒီး စီၤပၤန့ၣ် ပှၤထိးလီၤဝဲဒၣ်ဆီလၢဆီဖးဒိၣ်က့ၣ်န့ၣ်နီၤ, ဆီလၢတဘ့ၣ် 3 ကံလိဘျဲၣ်, တဘျီညါဖိၣ်ဃဲဆီဒီး ပှၤတဒိၣ်ဘၣ်တဆံးဘၣ် အိၣ်ဝဲ 2 ကံလိယဲလီၤခီဒီး ပှၤ နၤအိၣ်အိၣ် ယၤအိၣ်အိၣ်, နၤအိၣ်အိၣ် ယၤအိၣ်အိၣ်နၤ, ဒီးပျၢ်အီၤဒ်ကီးဒီး အိၣ်အိၣ် နၤအိၣ်အိၣ် ယၤအိၣ်အိၣ်, နၤအိၣ်အိၣ် ယၤအိၣ်အိၣ်န့ၣ် ပှၤ လဲၤမိၢ်ထီၣ် မိၢ်ထီၣ် မိၢ်ထီၣ် တပျၢ်လိာ်သးန့ၣ်, တပျၢ်လိာ်သးန့ၣ် တဲဝဲပှၤဒ်သိးဒီးဖိၣ်ဃဲဆီန့ၣ် ပှၤကွၢ်လီၤကမၢလီၤကမၣ်အံၤနီၤ, ဝဲသ့ၣ်ဖုဒၣ်န့ၣ် ဒ်သိးဒီးလီဝါဒ့ၣ်န့ၣ် တဲဝဲဒၣ် ဒ်သိးဒီးလီဝါဒ့ၣ်န့ၣ် ဆီန့ၣ်တၢ်ဝဲသ့ၣ်ဖုန့ၣ် အဒ့ၣ်န့ၣ် တယၢ်ထီၣ်ဝဲ, တယၢ်ထီၣ်ဝဲဘျီဒီး တပျၢ်ဝဲဒၣ်ဒ်အဝဲလူၤဒိဝဲဒၣ်တကိးဘ့ၣ်န့ၣ်, ပှၤကွၢ်ဒီးဝဲ တယီၤယၢ်ထီၣ်န့ၣ် တပျၢ်ဒ့ၣ်န့ၣ် ဒ်သိးဒီးလီဝါဒ့ၣ်န့ၣ် လဲၤညီမျါမျါ မျါမျါ မျါမျါ, ပှၤတမျါမျါခံမျါမျါ စီၤပၤဆီတဘ့ၣ်ရ့ကွံာ်ပအိၣ်လီၤနီၤ, မ့မ့ၢ်လၢစီၤပၤဆီတဘ့ၣ်ရ့ကွံာ်ဘျီဒီး စီၤပၤဆီတဘ့ၣ်န့ၣ် ပသံကၢၢ်လိာ်ဝဲဒၣ်န့ၣ် တ တုၤမ့ၢ်လၢစီၤပၤဆီဖ့ရ့းကွံာ်သံလီၤဒီးဒုး ပှၤကညီလၢအကြးရၢန့ၣ် ကြးဒီဒူၣ်နီၤ, ပှၤကညီလၢအိၣ်ဃူလၢစီၤပၤကျါန့ၣ် မဲာ်လီၤတပှၢ်ကဝါန့ၣ်နီၤ. တုၤမ့ၢ်န့ၣ် ပှၤတဲဝဲ စီၤပၤဆီစိလံ, စီၤပၤဆီစိလံ, စီၤပၤဝဲဒုးဃါထီၣ်တၢ်ဖးလဲၢ်ဝဲ, ယဆီသံသုတဘၣ်တဲဧါ, သုသီဘူၣ်ဂၤဂၤ, ဘၣ်ယၤပှၤယံၤဝဲဒၣ်န့ၣ်နီၤ. ဘၣ်ဆၣ်ခဲန့ၣ် တဲဝဲစီၤပၤန့ၣ် တဲဝဲဒၣ်ဝဲဒၣ်န့ၣ်နီၤ, တမ့ၢ်ဘၣ်ဖိၣ်ဃဲ, နၤအံၤနဆီတဘ့ၣ်, ယကမၤသံညီနတၢ်ဒံးဧါ. စီၤပၤဧၢ, တဲဝဲကစၢ်စီၤပၤဧၢ, မၤသံပတၢ်တဂ့ၤဒီး တၢ်ပဆီအိၣ်တဘ့ၣ်လီၤဒီး, မ့ၢ်မၤသံဒီးပတၢ်လီၤဒီး မၤဘၣ်ဝဲလဲၣ်. တဘျီညါခဲန့ၣ် ပှၤစီၤပၤဟ့ၣ်လီၤဝဲဒၣ်အစ့န့ၣ်တတလီၢ်, အထူန့ၣ်တတလီၢ်နီၤ, စ့တတလီၢ်ဒီးထူတတလီၢ်န့ၣ် လၢကိးမုၢ်ခီၣ်ထံးခါန့ၣ် ယတဲပာ်နၤ, နထီကၠီယဆီနၢၤန့ၣ် နမါန့ၣ်နမါလီၤ. ယကဟ့ၣ်ပၠါနၤဒီးစ့ဒီးထူ ယဟ့ၣ်နၤဝံၤလံ က့ၤကွံာ်မ့ၢ်ချ့. ပှၤဝဲကၠီထီၣ်ဝဲဆီတဘ့ၣ်ဒီးအထူတတလီၢ်ဒီးစ့တတလီၢ်န့ၣ် ဝဲက့ၤဝဲဒၣ်နီၤ. တုၤမ့ၢ်လၢဝဲက့ၤလီၤဒုးတၢ်, အဝဲသူၣ်ခုသးခုက့ၤနီၤ. တုၤမ့ၢ်လၢဝဲသူၣ်ခုသးခုလီၤဒုးတၢ်, အဝဲက့ၤတုၤလၢမါအိၣ်န့ၣ် အမါတဲအီၤကၢ်လီၤ. ဘၣ်တၢ်နီတမံၤဘၣ် တဲပှၤမုၣ်ပှၢ်, န့ၢ်ယၤဒီးထူတတလီၢ်ဒီးစ့တတလီၢ်ဒီး တဲဝဲပှၢ်, တၢ်ဆိၣ်ဂ့ၤလီၤနၤ. အမါတဲအီၤတၢ်လၢ ပမ့ၢ်တလီၤဘၣ်ကီလီၤဘၣ်ခဲဘၣ်န့ၣ်, အကျဲဒၣ်ကစၢ် ပကျဲဒီးပကစၢ်န့ၣ် တၢ်မၤစၢၤပှၤန့ၣ်အိၣ်လီၤ. တဘျီညါခဲန့ၣ် ဝဲက့ၤပာ်ဒီးအဝဲၢ်န့ၣ်တၢ်, အဝဲၢ်န့ၣ်ကဲထီၣ်ဒီးဝဲကျီၢ်န့ၣ်နီၤ. ပှၤတယံာ်တမီၢ်လဲၣ်နၤ, တဘျီညါခဲဒုးစီၤပၤန့ၣ် ဒုးကူၣ်ထီၣ်တၢ်မၤကူၣ်ထီၣ်တၢ်လီၤနၤဧၢ. ကူၣ်ထီၣ်တၢ်မၤကူၣ်ထီၣ်တၢ်လီၤ. တဘျီညါခဲန့ၣ် ပှၤဖိၣ်ဃဲဒုး န့ၢ်ပၠးဒီးယထူတတလီၢ် ဒီးစ့တတလီၢ်လံဒုး, ယသးတမုာ်ဘၣ်ဝဲဒုး ယကဘၣ်မၢန့ၣ်တမံၤဒံး. တဘျီညါခဲန့ၣ် အဝဲမၢလီၤဒီးစီၤပၤ, စီၤပၤန့ၣ်မၢလီၤဒီးဖိၣ်ဃဲဒီးလံ, မၢလီၤဒီးအမါဖိၣ်ဃဲဒီးလံ. ကဲ ပျဲၢ်သ့ၣ်ဘီၣ်သ့ၣ် လဲၤကွၢ်ဒီးဖိၣ်ဃဲဒီးဃီ တဲဝဲ, ဖိၣ်ဃဲဒုးတဝီညါခဲဒုးကဘၣ်သံ တဲဝဲ. တဘျီညါခဲန့ၣ်တၢ်, ပမၢလီၤဒီးဖိၣ်ဃဲလီၤဒီး ဖိၣ်ဃဲန့ၣ်, တၢ်စီၤပၤမၢလီၤဒီး အိၣ်ဝဲတဘူၣ်ဘၣ်နီၤ, စီၤပၤမၢလီၤဒီးဝဲလဲၤဒီးဝဲဒၣ်န့ၣ်နီၤ. တုၤမ့ၢ်လၢအဝဲလဲၤလီၤဒီးတၢ်, အဝဲဘါလီၤဝဲဒၣ်စီၤပၤန့ၣ် တဲဝဲ မ့ၢ်ဘၣ်ကစၢ်စီၤပၤဧၢ, တဲဝဲ, နၤတဂၤအံၤ, နမၢလီၤဒီးယၤတဘျီညါခဲဒီး မ့ၢ်နတၢ်လိၣ်တၢ်မၢအိၣ်ဒီးမနုၤလဲၣ်. စီၤပၤန့ၣ်တဲအီၤ, တၢ်လၢတၢ်လိၣ်တၢ်မၢဒီး နသ့ၣ်ညါတၢ်လီၤ. တၢ်လၢစီၤပၤဒီး အါတက့ၢ်လၢမၤနၢၤတၢ်လီၤ. နကဲဖိၣ်ဃဲဒီး နအဲၣ်ဒိးလၢနကဘၣ်ဆိသးလီၤ. အခါန့ၣ် ယကတဲနၤလၢရှဲရှဲပျီပျီလီၤ. တမ့ၢ်လၢယတဲခီတဲယံာ်ဘၣ်. အခါန့ၣ် နကျီၢ်ယကျီၢ်ကဘၣ်ဒုးဘျၢသး, နကျီၢ်န့ၣ်ဘျၢယကျီၢ်မ့ၢ်တနၢၤဘၣ်န့ၣ်, နၤန့ၣ်ယကမၤသံကွံာ်နၤ, ဘၣ်ဃးဒီးယဖိမုၣ်န့ၣ် ကဘၣ်က့ၤအိၣ်က့ၤဒီးယၤ, ဖဲနအိၣ်တၢ်ဆၢကတီၢ်အံၤ, အဘၣ်ဆဲးဘၣ်ဘျးဒီးယဖိမုၣ်, ယဖိမုၣ်သူၣ်လီသးကွံနၤ, ယကတဲနၤလၢရှဲရှဲဒီးသ့ၣ်ညါခဲ, ယဖိမုၣ်ဘၣ်သူၣ်လီသးကွံနၤ, ယဖိမုၣ်ဘၣ်လဲၤအိၣ်ဒီးနၤ, လၢယတၢ်သူၣ်မုာ်သးမုာ်ဘၣ်ဖီခိၣ်န့ၣ် ခါန့ၣ် ယကူၣ်ထီၣ်ဖးထီၣ်တၢ်လၢနဖီခိၣ်, ယအဲၣ်ဒိးလၢနကသံနကလီၤမၢ်ကွံာ် ယကတဲနၤလၢရှဲရှဲပျီပျီလီၤ. အဲၣ်ဒိးလၢနကသံ, နမ့ၢ်သံနမ့ၢ်လီၤမၢ်ကွံာ်န့ၣ် ယဖိမုၣ်န့ၣ် ဟးကအိၣ်န့ၣ်ယၤ, ကအိၣ်ဘီၣ်အိၣ်ညီဘၣ် အိၣ်ဒီးနၤခါန့ၣ် အိၣ်ဘီၣ်အိၣ်ညီဘၣ်ဘၣ်, ဒ်သိးန့ၣ်နကသံန့ၣ် ယဃုထီၣ်ကျဲရုၢ်ရုၢ်လီၤခါန့ၣ် က့ၤဃုန့ၢ်နကျီၢ်, လၢဂီၤလီၤ နကဘၣ်ဟဲ. ဘျီညါခဲန့ၣ် ပှၤဖိၣ်ဃဲက့ၤဝဲဒီးဟီၣ်တယၢၤန့ၣ်, ဝဲက့ၤဟီၣ်က့ၤဟီၣ်က့ၤဟီၣ်တုၤဝဲလၢဒၢးခီၣ်ထံးန့ၣ်, က့ၤဟီၣ်တုၤလၢဒၢးခီၣ်ထံးလၢအမါတဲအီၤဒီးလံ, တမ့ၢ်ဘၣ်ပှၤဖုပှၢ်ဧၢ, နလဲၤမးလၢယပၢ်အိၣ်ဒီးနဟဲက့ၤနဟီၣ်မၤမၤမၤ တဲဝဲတမ့ၢ်ဘၣ်, ပှၤမုၣ်ပှၢ်ဧၢ, က့ၤအိၣ်ဆိးက့ၤဒီးနပၢ်တခီ, တဲဝဲဒၣ်သးဝဲဒၣ်ဒုး, ဘၣ်ဒီးနမ့ၢ်တလိၣ်အဲၣ်လီၤသးဘၣ်ဂ့ၤဂ့ၤမး, မ့ၢ်အဲၣ်လီၤသးနၤမ့ၢ်က့ၤဒုး, ဘၣ်ဒီးတၢ်မဲာ်ဆှးတၢ်ကီသးတၢ်သံတၢ်ပှၢ်တၢ်ကီတၢ်ခဲဒုးအိၣ်ဒီးယၤမးမးလီၤ. နမ့ၢ်က့ၤအိၣ်ကဒါဒီးနပၢ်ဒုး ကကိညၢ်ဘၣ်သးတခီ ဒီးအမါတဲအီၤဘၣ်မနုၤလဲၣ် ပှၤဖုပှၢ်ဒီး, ယဟဲအိၣ်ဒီးနၤအံၤ, တၢ်ကိၢ်တၢ်ဂီၤဒ်လီၤ, ယမ့ၢ်က့ၤအိၣ်ဒါဒီးယပၢ်ဒီး ယပၢ်အဝဲဟးလီၤယၤဒီး ယက့ၤအိၣ်ဒီးကသ့လၢၤဝဲလဲၣ်. တမ့ၢ်ဘၣ် တဲဝဲဒၣ် တၢ်လၢနပၢ်န့ၣ် ဒ်သိးအတဲဝဲဒၣ်အဖိစၢ်န့ၣ်မး, တၢ်လၢအဖိဒုး ပှၤဖိဒုးပှၤလီၤကီဝဲဒီး တဲဝဲဒၣ်ကဖိဒုး, ပှၤတအဲၣ်ဒိးလၢဘၣ်ဖှီၣ်ဘၣ်ယာ်ဘၣ်ကီဘၣ်ခဲဘၣ် တၢ်တဂၤဂ့ၤတဂၤဂ့ၤ မ့ၢ်နၢ်ဟူဘၣ်လၢ ဖ ဖိမုၣ်မ့ၢ်ဂ့ၤ ဖိခွါမ့ၢ်ဂ့ၤ, မ့ၢ်န့ၢ်ဖိ မ့ၢ်န့ၢ်မါ မ့ၢ်န့ၢ်ဖိ မ့ၢ်န့ၢ်ဝၤ, မ့ၢ်နၢ်ဟူဘၣ်လၢပှၤ ယဖိယမၢ် ယဖိယဒဲးဧါ, မၤသ့အီၤအိၣ်မၤထီထီအိၣ်ဒီး ဘၣ်တီၤတၢၢ်အိၣ်ဒီးမီၤသီကါ အိၣ်ဒီးကသ့ၣ် အိၣ်ဒီးကဆီ အိၣ်ဒီးကျီလီၢ် အိၣ်ဒီးနါလီၢ် အိၣ်ဒီးကျိအိၣ်ဒီးစ့ အမိၢ်အပၢ်မ့ၢ်နၢ်ဟူဆွဲဝဲဒ်န့ၣ်ခီဒီး အမိၢ်အပၢ်ဒီးဘၣ်သူၣ်ကမုာ်သးကမုာ်က့ၤ, အမိၢ်အပၢ်နၢ်ဟူဒီးလၢ မၤလၢဂီၤအီၣ်လၢဟါ မၤလၢဟါအီၣ်ဒီးလၢဂီၤ, ဘၣ်ဖှီၣ်ဘၣ်နး ဘျီဒီး အမိၢ်ပၢ်သ့ၣ် နၢ်ဟူယၤန့ၣ်ဘျီဒီး ဘၣ်မိၢ်ပၢ်သူၣ်သးတမုာ်က့ၤဘၣ်, ထဲဒ်သိးဒီးနဟဲအိၣ်ဒီးယၤခဲအံၤန့ၣ် ဘၣ်နမိၢ်ပၢ်သူၣ်သးတမုာ်ဘၣ်, ဒီးနအီၣ်ဘၣ်တလၢ နအီၣ်ဘၣ်တပှဲၤဘၣ် နကျိၣ်တအိၣ်နစ့တအါဘၣ်, နမ့ၢ်က့ၤအိၣ်ဒီးနမိၢ်ပၢ်ဒီး နကျိၣ်အါနစ့အါ ယကအိၣ်ယကတူၢ်သံအသးယဃး တူၢ်သံအသးကါအံၤလီၤ တဲဝဲက့ၤအိၣ်တခီ က့ၤအိၣ်တခီဒီးနမါဟ့ၣ်ဒီးနပၢ်န့ၣ် အါ တက့ၤအိၣ်ဘၣ် တဲကၠီဖီၣ်ဃဲ မၢယက့ၤယၤန့ၣ်တဂ့ၤ, လၢကိးမုၢ်ခီၣ်ထံးခါန့ၣ် တဲဝဲဒၣ်ယသူၣ်လီၤသးကွံနၤ, တၢ်လၢ နၤတဂၤအံၤဒီး နမၢမးယက့ၤတဘၢဘၢ မ့ၢ်နတသူၣ်လီၤသးကွံယၤဘၣ်ခီဧါ, တမ့ၢ်တသူၣ်လီၤသးကွံယၤဘၣ်ခီဒီး ယမ့ၢ်ဘၣ်က့ၤဒီးယကက့ၤဒၣ်ဝဲ, တဲဝဲဒၣ်ဖိၣ်ဃဲန့ၣ်လီၤ. ဖိၣ်ဃဲန့ၣ်တဲအီၤ ယတသူၣ်လီၤသးကွံနၤဘၣ်ဒီး တမ့ၢ်ဘၣ်ယသူၣ်လီၤသးကွံနၤ, လၢနပၢ်တၢ်တဲန့ၣ် အခါန့ၣ်မၢဒီးလၢဘျၢၣ်တၢ်ကျီၢ်ဒီး တၢ်ယကျီၢ်တအိၣ်နီတဒုဘၣ်, ယကျီၢ်တအိၣ်နီတဒုဘၣ် အိၣ်ယကၠီန့ၣ်ဒီး ယကၠီဒီး ယကၠီမ့ၢ်သံဒဲးဒီးယၤလီၤဒီး ယကမၤဒ်လဲၣ်. တလိၣ်ဘၣ် တဲဝဲနကၠီန့ၣ် တၢ်စိတၢ်ကမီၤအိၣ်ဒၣ်ခီလီၤ ကဲလၢနကၠီန့ၣ် တၢ်ကူၣ်ဘၣ်ကူၣ်သ့န့ၣ် ကဘၣ်အိၣ်လၢနၤဒံး ဘျီညါခဲန့ၣ် ဒ်သိးလၢစီၤပၤဖိမုၣ်ဝဲၢ်ကိးဂၤန့ၣ် တၢ်ဟ့ၣ်ကူၣ်ဟ့ၣ်ကၢ်ဝဲက့ၤ, တၢ်ဟ့ၣ်ကူၣ်ဟ့ၣ်ကၢ်လီၤဒီးပှၤ ဝဲသူၣ်လီၤတကဲးကဲး, တကဲးကဲးန့ၣ် သူၣ်လီၤသးလီၤတကဲးကဲး, တကဲးကဲးလီၤဒီး ဝဲဆိကမိၣ်ဝဲမးမ့ၢ် ကန့ၣ်နီၢ်ကီၢ်ကဲဧါ. အမါတဲအီၤ ဘၣ်ဆိကမိၣ်ဘၣ် ယတဲနၤ နဆိကမိၣ်တၢ်အါန့ၣ် ဝဲကဲနတၢ်သူၣ်တမုာ်တၢ်သးမုာ် ကဲနသူၣ်ဖှီၣ်တၢ်သးဖှီၣ် ကဲထီၣ်လၢနတၢ်ဆူးတၢ်ဆါ, နသွံၣ်လဲၤတမၢ်ထံလဲၤတမၢ်မံတန့ၢ်နဂဲၤန့ၢ်ဘၣ် နဆိကမိၣ်တၢ်ရၤလၢန့ၣ် တဘၣ်ကိၢ်ဘၣ် နလဲၤဃ့တၢ်မၤစၢၤလၢနကၠီန့ၣ်န့ၣ်ဒၣ်ခီလီၤ ဘၣ်ကိၢ်ဘၣ်ပှၤဖုပှၢ်ဧၢ တဲဝဲဒၣ်. မ့ၢ်တဲဝဲ နလဲၤဃ့ဒီးတၢ်မၤစၢၤလၢယကၠီန့ၣ် ယကၠီမ့ၢ်ဘၣ်ဒိဘၣ်ထံးအခီမး ပှၤဖုပှၢ်ဧၢ, တဲဝဲဒၣ် တဲဒၣ်ကန့ၣ်တဂ့ၤ နကဆိကမိၣ်လီၤလၢနကၠီဘၣ်ဒိဘၣ်ထံး နကဘၣ်ဆိကမိၣ်လၢနကၠီန့ၣ် အကမၤနၢၤတၢ်တခီ, ဒီးမ့ၢ်ကန့ၣ်တကန့ၣ် တဲဝဲ, ဒီးအတဲနၤဆံးယလီၤ တဲအလိၣ်ဂီၤ လဲၤတဲတဟါညါဒီးယဘၣ် လဲၤလၢယကၠီအိၣ်လီၤ ဒ်သိးလၢယကၠီဝဲဒီး အက ကတဲာ်ကတီၤသးကဲမး တဲဝဲ, ဒီးမ့ၢ်ကန့ၣ်တကန့ၣ် တဲတၢ်တကိးအခါ sorry နီၤ တၢ်တကိးအခါ ဘျီဒီးဝဲယူၢ်လီၤခီဝဲလဲၤဝဲဒၣ်လါကၠီန့ၣ်နီၤ ဝဲလဲၤလါကၠီန့ၣ် တဲမ့ၢ်ဘၣ်ကၠီ, ခဲဒ်ယဃ့ဒီးတၢ်မၤစၢၤလၢနအိၣ်ဒီး, ဒီးကၠီတဲအီၤတမ့ၢ်ဘၣ် က့ၤက့ၤမ့ၢ်တၢ်လိၣ်ဃ့အိၣ်န့ၣ်ဃ့ကၢ်ဃီ, ကၠီမၤစၢၤနၤ မ့ၢ်သ့မ့ၢ်ဘၣ်ဒီး ကၠီကမၤစၢၤဒၣ်ဝဲနၤ တဘၣ်တကိးဘၣ် ပဒီပုၢ်ဝဲၢ်ခံဂၤလီၤ တဲဝဲဒၣ်. ဝဲမၤမ့ၢ်တကဲဘၣ်ဒီး ပုၢ်ဘၣ်ကွၢ်ထွဲ, ပုၢ်မၤမၤတကဲဘၣ်ဒီး ဝဲဘၣ်ကွၢ်ထွဲလီၤ. ဒီးတဲဝဲမ့ၢ်ကန့ၣ်တကန့ၣ်ယါ, နတဲပျးဝဲတထံၣ်, တဲဝဲဒၣ်လၢဂီၤန့ၣ် စီၤပၤမၢယလဲၤဒုးဘျၢၣ်တၢ်ကျီၢ်တဲဝဲဒၣ်, အခါဒုးဘၣ်ဒီးနကဘၣ်လဲၤဒီးလီၤကၠီ, မ့ၢ်ဘၣ်လဲၤနကတလိၣ်ဘၣ် တဲကဲကဲ, ဟဲက့ၤဟ့ၣ်ဘါတကၠီဃီတဘၣ်ကိၢ်ဘၣ် တကၠီပၤတဂၤဒီး မ့ၢ်အသူၣ်တလိၤအသးတဘျၢဘၣ်တဘၢဘၣ်န့ၣ်ဘၣ်လဲၣ် အသူၣ်တလိၤအသးတဘျၢဘၣ် တဲတၢ်လၢစီၤပၤတဂၤန့ၣ်, တဘျီညါခဲန့ၣ် ပမ့ၢ်တဲလၢဖုၣ်န့ၣ်, နီၢ်ဟးက့ၤမံ မံ မံ မံပၢၢ်တုၤ လၢမုၢ်ဝါထီၣ်ဒီးလဲၤကဒီးဝဲဒၣ်န့ၣ်နီၤ, တမ့ၢ်လဲၤဘျီဒီးလဲၤမူထီၣ်ဝဲကၠီန့ၣ်နီၤ, လဲၤမူထီၣ် မူထီၣ် မူထီၣ်လဲၤတုၤဝဲဒၣ်န့ၣ်နီၤ, တုၤမ့ၢ်လၢလဲၤတုၤလီၤဒီးတၢ် စီၤပၤတဲအီၤ ဟဲမူထီၣ်တုၤလံဧါ တုၤလံတဲ ပှၤကွၢ်ကွၢ်ဒီး ပှၤဖိၣ်ဃဲကျီၢ်ဒီး နၢၤခွီရီလီၤနၤ ဘီဟီၣ်လီၤနၤ, ပှၤမ့ၢ်လၢစီၤပၤကျီၢ်ဒီးနၢၤဒီးနကွၢ်ဘူၣ်ဘၣ်နီၤ, ကွ့ကွၢ်နီၤ နကွၢ်လၢပနၢ်နၢၤန့ၣ် ကျီၢ်နၢၤသ့ၣ်ဒ်သိးဒီးပနၢ်နၢၤကွီရီလီၤနီၤ, တထီဘၣ်န့ၣ် စီၤပၤမၤထီထီၣ်ပၠးပီၢ်ထီၣ် မ့ၢ်မၤထီထီၣ်ဘိၣ်တထီထီၣ်ဝဲဒၣ်နီၢ်ဆါဒီး ဘံထီထီၣ်ဝဲဒၣ်နီၤ, မ့မ့ၢ်လၢဒ်သိးဒီးဖိၣ်ဃဲကျီၢ်အကၠီဃီဒီး မၤဝဲလၢကတဲကး ကျီၢ်နၢၤအိၣ်တုၤန့ၣ်ဒီးမၤတုၤန့ၣ်နီၤ, မ့မ့ၢ်လၢစီၤပၤဒီးပှၤဘံထီထီၣ်ဝဲဒီးပီၢ်န့ၣ်ဒီးထးခိၣ်အ့ၣ်အ့ၣ်န့ၣ် ဒ်သိးဒီးခွဲးဒၣ် ထံၣ်အီၤဘၣ်တထံၣ်ဒီးတဆူ တထံၣ်ဒီးတဆူန့ၣ်ဒီး တၢ်တီလီၤဝဲ, အါထံၣ်ဘၣ်လၢသံန့ၣ်ဒုး တဘျီညါခဲန့ၣ် ပှၤစီၤပၤန့ၣ် ပိာ်ထီၣ်ဒီးမိၢ်ဖးဒိၣ်လံ ဘူ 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 သၢထံၣ်ဒီးနီၤ, သၢထံၣ်ဒီးန့ၣ် ပှၤဒ်သိးဒီးအပျဲၢ်ဖိပျဲၢ်လံၤအထံဖိကီၢ်ဖိဟဲဒီးလံ ဖဲနၢ်ဟူတကျါန့ၣ်နီၤ, ပှၤဝဲတဲစီၤပၤတဂၤဒီး ပိာ်ဒီးမိၢ်လၢမုၢ်ဂီၤခီဒီး တၢ်စံးကူစံးငါလီၤကလီၤ. အါ တၢ်တနံၤညါခဲအံၤ ပကဒုးဘျၢၣ်ဒီးတၢ်ကျီဒီးလီၤ တဲဝဲဒၣ်. ဘၣ်ဃးလၢယကျီအံၤ ဘျၢၣ်ဖိၣ်ဃဲကျီမ့ၢ်သံဒီး, ဖိၣ်ဃဲကျီမ့ၢ်သံန့ၣ် ဖိၣ်ဃဲန့ၣ် ယကမၤသံအီၤဒၣ်ရဲၣ်ထံဃီဃီလီၤ တဲဝဲဒၣ်. မ့ၢ်ဘၣ်ဃးလၢဖိၣ်ဃဲအကျီန့ၣ် ဘျၢၣ်ယကျီမ့ၢ်နၢၤန့ၣ် ယကဟ့ၣ်ပၠးအီၤစ့တတလီၤ ထူတတလီၤ ဒီးအမါန့ၣ် အမါန့ၣ်အမါလီၤ တဲဝဲ. မ့မ့ၢ်ဘျၢၣ်ယကျီမ့ၢ်တနၢၤဒီး ယကမၤသံပၠးဒီးအီၤ အမါန့ၣ် ယကမၤက့ၤအိၣ်က့ၤဒီးယၤ တဲဝဲ. ယဖိမုၣ်ဒီးယကစၢ်န့ၣ် ယကစၢ်ကကွၢ်က့ၤဒီးလီၤ. ပှၤတနီၤနီၤပှၤတဲအါအါ ဖိၣ်ဃဲကျီဒီးနကွၢ်နဘီဟီၣ်ဒီးဒီး ဘျၢၣ်စီၤပၤကျီထံၣ်ကထံၣ်သံညါဒီး တနီၤနီၤတဲအါအါ စီၤပၤကျီဖးဒိၣ်ဝဲနၤ, စီၤပၤကျီဖးဒိၣ် ဖိၣ်ဃဲကျီဒီးဘၣ်နၤဂီၢ်ဒီး ဖိၣ်ဃဲကျီသံဧါဒီး ဟ့ၣ်လီၤ, တနီၤနီၤလၢစ့အိၣ်ဒၣ်လီၤ, တနီၤနီၤစ့အိၣ်ဒၣ်အရဲၣ်ဟ့ၣ် ဘျီလီၤ, ဖိၣ်ဃဲကျီမ့ၢ်နၢၤန့ၣ် ယဘၣ်ထိနၤတထံၣ်ဘိဧါ, ဟ့ၣ်ဘိဝဲတဂၤဒီး တဲလီၤလီၤသးလၢထိ ကန့ၣ်အိၣ်တနီၤနီၤ, တနီၤနီၤသ့ၣ်လီၤလီၤသးတၢ်အိၣ်နီတမံၤအနီၢ်သးဟ့ၣ်, ဖိၣ်ဃဲကျီမ့ၢ်နၢၤန့ၣ် နဘၣ်လဲၤဖီန့ၢ်ယမံၤ, တနီၤတဲ ဖိၣ်ဃဲကျီမ့ၢ်နၢၤန့ၣ် နဘၣ်လဲၤအိၣ်ဒီးယၤ, ဝဲတဂၤတဲဘူၣ် ဝဲတဂၤတဲဘူၣ်ဒၣ်ဧါ ဘၣ်လဲၤအိၣ်နၤတသီတခံသီယၤန့ၣ်, တနီၤကျိၣ်တအိၣ်စ့တအိၣ် မ့ၢ်မၤယၤန့ၣ်ဒီး ဝဲလီၤလီၤသးလၢဘၣ်လဲၤဖီန့ၢ်လိာ်သးမံၤ ဘၣ်လဲၤအိၣ်ဒီးတနံၣ်ဧါတလါနီၤ, ပှၤတဘျီန့ၣ် ပမ့ၢ်ဘၣ်တဲလဲၣ်နီၤ စီၤပၤန့ၣ် အူထီၣ်ဝဲဒၣ်ပံၤပံၤပြံလၢန့ၣ်, ပှၤကျီဝၣ်ဃီလံနီၤ, ပျၢ်ကျီလၢကျီန့ၣ်ဝၣ်ဃီလံ, လဲၤအ့လိာ်သး ဃု ဃု ဃုလံနီၤ, ဖိၣ်ဃဲကျီဒီးဝၣ်လံက့နၤ ဝၣ်နၤဝၣ်ဃီယၤဝၣ်ဃီ နၤဝၣ်ဃီယၤဝၣ်ဃီ, ပှၤဖိၣ်ဃဲကျီဒီး ပှၤစီၤပၤကျီဟဲလံနီၤ, စီၤပၤကျီဟဲတၢ်ဖိန့ၣ်, ဟဲတၢ်ဖိန့ၣ် ဘၣ်ဃးလၢဖိၣ်ဃဲကျီန့ၣ် ပလဲၤထီၣ်ပူၤသွါလၢနီၤ, ပူၤသွါလီၤဒီးဖိၣ်ဃဲကျီန့ၣ် ခွါညီစီၤပၤကျီခံန့ၣ်တဆိ, ပှၤစီၤပၤကျီခံဒီးဘၣ်တဆိန့ၣ် သွံၣ်လီၤဂီၤနီၤ, သွံၣ်လီၤဂီၤနီၤ ပှၤကန့ၣ် တၢ်ဖိန့ၣ်နီၤ တၢ်ဖိဘျၢၣ်ကရၢဒ်နီၤ, ပှၤတၢ်ဖိ တၢ်ဖိ တၢ်ဖိ ဘျၢၣ်မးဘျၢၣ် ဘျၢၣ်မးဘျၢၣ် ပှၤဘျၢၣ်ဘျၢၣ် ခွဲးတထံၣ်ထံၣ်န့ၣ်, ခွဲးတၢ်တထံၣ်ထံၣ်န့ၣ် ဘၣ်ဃးဖိၣ်ဃဲကျီန့ၣ် ခွဲးတထံၣ်ထံၣ်န့ၣ် ဝဲလဲၤဒ်သိးဒီး လီၣ်ဖျးတၢ်လဲၤတိၤကွံ တိၤကွံယၤဒ်န့ၣ်နီၤ ပှၤကွၢ်ဂၤဒူဖိတဝၢ်ဖိကွၢ်တဂၤန့ၣ် လီၤကမၢလီၤကမၣ်အံၤနီၤ ကျီဒီး လၢခံလၢညါဒီး ပထံၣ်ဘၣ်ဘျၢၣ်ဃးဃ့န့ၣ်, ပထံၣ်ဘၣ်ဒီးအခွဲးတၢ်ဒုးလဲၤတိၤကွံ တိၤကွံယၤန့ၣ်ဒီး တထံၣ်ဘၣ်နီတဒုဘၣ်. ဘၣ်ဃးလၢဖိၣ်ဃဲကျီဝဲဒီး ကဘၣ်နၢၤစီၤပၤကျီဝဲဒီး ဒ်သိးဒီး ပှၤအိၣ်လၢစီၤပၤတပၤန့ၣ်နီၤ ပှၤအိၣ်လၢစီၤပၤတကျးန့ၣ် ပှၤသးလီၤတထူၣ်ညီရူၤလၢဒီး ဝဲထံၣ်လၢဖိၣ်ဃဲကျီခွဲးတၢ်နီၤ. ပှၤဘျီညါခဲန့ၣ် နၤဘျၢၣ်ယၤဘျၢၣ် နၤဘျၢၣ်ယၤဘျၢၣ် တၢ်ပျၢ်ဖိန့ၣ် လၢဖိၣ်ဃဲကျီန့ၣ် ယီၤစီၤပၤကျီကိာ်ဘိန့ၣ်တဂီၢ်န့ၣ် ယဝဲခွဲးညီဒ်စီၤပၤကျီ, ဘၣ်ဃးစီၤပၤကျီန့ၣ် အကိးကနံၤသၣ်ကိးယူၢ်ဘိန့ၣ် တဲညီထီၣ်လၢတဂီၢ်န့ၣ် ကိးထီၣ်အီၤ လၢနီၤ ရ့ဂ့ၤဘြီ ရ့ဂ့ၤဘြီဘျီဒီးပှၤ ယလီၤ ဖါတံၢ်စီၤပၤ နကျီဒုးသံညါမး တဲဝဲ. မၤတဘၣ်ဘၣ် တံၢ်စီၤပၤတဲ တၢ်သံညီဒုးမၤတဘၣ်ဘၣ်, နကျီတဒုဒုးဆါန့ၢ်ညီယၤထံဧါ. တံၢ်စီၤပၤဧၢ, တံၢ်စီၤပၤဧၢ, တၢ်ပကျီတဒုလီၤ ပကဆါနၤဒ်လဲၣ် တဲဝဲ. အါ မ့ၢ်ဒ်န့ၣ် နက့ၤမူက့ၤမ့ၢ်ချ့, အအံၤထူတလီၢ်စ့တလီၢ်, ပှၤဟ့ၣ်လီၤဒီးထူတလီၢ်တလီၢ်စ့တလီၢ်. ဘျီညါခဲန့ၣ် ဖိၣ်ဃဲန့ၣ်က့ၤမူထီၣ်ဝဲဒၣ်ကျီန့ၣ်, ပှၤမ့ၢ်ဘၣ်ဃးဒီးလၢပှၤလီၤသးဒိၣ်ဒုး, ဘၣ်လၢပှၤအိၣ်လၢစီၤပၤကျီနၢၤကျါဒုး ဘၣ်လဲၤကဲကုၢ်န့ၢ်ဝဲဒၣ် ပှၤအိၣ်လၢဖိၣ်ဃဲကျီကျါန့ၣ်နီၤ. ဘၣ်လဲၤကဲကုၢ်လီၤဒီး ပှၤမ့ၢ်ဘၣ်တဲဒ်လဲၣ်နီၤ, ဘၣ်ဃးလၢဖိၣ်ဃဲန့ၣ် ဝဲတၢ်ထိးတၢ်မၤယဲဒၣ်ကၠီန့ၣ်နီၤ. တဘျီညါခဲဒုး ပှၤဖိၣ်ဃဲဒၣ်အကၠီကျီန့ၣ် ဝဲက့ၤတုၤလီၤဒီး ပှၤတဲဝဲကၠီဧၢ, ပှၤနဝံသးစူၤ, ဝဲဒုးနဘၣ်ကုၢ်ဂံၢ်ကုၢ်ဘါပှၤ, ဒ်သိးဒီးတဒဲတိၤဒဲဘးဒီးဘၣ်နၤဘၣ်န့ၣ် ယကဲပုာ်ထီၣ်န့ၢ်က့ၤနခိၣ်လၢဂီၤ. အကၠီတဲအီၤ တဘၣ်တၢ်နီတမံၤဘၣ်, ကၠီတဲကၠီကွၢ်ထွဲနၤလီၤ, တချုးလၢကၠီသံဒံးဘၣ်န့ၣ် ကၠီကကွၢ်ထွဲနၤ တုၤလၢနဖိအိၣ်နမါအိၣ်, အခါဒုးနမါအိၣ်ဒုးမါအိၣ်လံ တဲဝဲတၢ်လၢနဖိလီၤ. ဘၣ်ဃးဒီးလၢ ဖိၣ်ဃဲနီၤ, ဖိၣ်ဃဲဒီးစီၤပၤ, ဖိၣ်ဃဲဒီးစီၤပၤ ပကပာ်မတိၢ်ဒီးဖဲတကဲးနီၤ, ဘၣ်ဃးလၢဝဲလဲၤဒုးဘျၢၣ်ကျၢၢ်, လဲၤဒုးဘျၢၣ်ကျီၢ်ဟးက့ၤလံ, ဒီးဒုး ပကပာ်မတိၢ်ဒီးဖဲတကဲးဖိနီၤ, ပကလဲၤဒီးခဲကအိၣ်ဒုးအိၣ်ဖးထီဒံးညါ ကတဲပှၢ်န့ၣ်တနၣ်ရံၣ်ဘျဲၣ်လီၤဒီး တဲဒၣ်န့ၣ် ထီၣ်ဖျဲးလၢနၣ်ရံၣ်လီၤဒီး သးဖိၣ်ဘှံးနီၤ, ဘၣ်ပာ်ပတုာ်သးဖိတပျၢ်နီၤ, အိၣ်ဘှံးတပျၢ်.